ဟါလ့လူယၤ, မ်ယွၤမ့ၢ်ကဘၣ်တၢ်စံးဘျုးစံးထီၣ်ပတြၢၤ, ဒီးဘၣ်တၢ်မၤပှၤတၢ်တီကတၢၢ်လၢတဂၤညါ, ဒီးပျိဖဲဆၢက့ၤအလီၢ်အလၤ, ဒီးတနံၤညါကဟဲဆှၢဒၣ်ဝဲကိးနီၢ်ဂၤဒဲး တၢ်စံးဘျုးစံးဖှိၣ်, တၢ်စံးဘျုးစံးဖှိၣ်, တၢ်ဂံၢ်တၢ်ဘါ တဂၤညါလီၤ. ကဲတၢ်ဆိၣ်ဂ့ၤပၢ်စံးဘျုးယွၤ တၢ်ဘျုးတၢ်ဖှိၣ်ဒိၣ်မးတဂၤညါ, စးဘျုးကိးယွၤလီၤ လၢပစးထီၣ်မၤတၢ်ဆၢကတီၢ်တၢ်ခွဲးတၢ်ယာ်က့ၤတဂီၤလံ, ဒီးပမ့ၢ် ဘၣ်တၢ်ဆိၣ်ဂ့ၤအဒိၣ်အါလၢပယွၤန့ၣ်ဆိၣ်ဂ့ၤပှၤ, တဂီၤညါအံၤ, ပယွၤန့ၣ်ဂ့ၤဒ်ပှၤလၢပှၤမူစ့တဖၣ်အကျါ, ဒီးကစၢ်ခရံာ်ဒိၣ်မးလၢပဃုဆၢနီၣ်ထီၣ်ပမၤန့ၢ်တီတၢ်ဆၢကတီၢ်လၢပကန့ၢ်အဂ့ၢ်လၢကစၢ်ဒီးနၤ ခီဖျိလၢတၢ်ဘူၣ်သကိးဘါသကိးက့ၤနၤန့ၣ်လီၤ. တဂီၤညါပအိၣ်ဒီးပတံၤသကိး ကယွၤဖိခွါတၢ်အိၣ်ဖှိၣ်ဖိ, ဒီးကယွၤပှၤလၢတၢ်လီၢ်အါပူၤကျါလၢတဂီၤညါ ပတၢ်စးထီၣ်ဖးဖှိၣ်ကစၢ်, ဒီးပကမၤလိစ့ၢ်ကီးလၢကလုၢ်ကထါ, လၢကစၢ်ယ့ၣ်ၡူးခရံာ်ပတြၢၤနၤ, ဒီးပကဘါထုကဖၣ်နၤလီၤ. တဂီၤညါက့ၤလၢကစၢ်န့ၣ်က ဟဲအီၤလၢပထုကဖၣ်ဆိၣ်ဂ့ၤနကလုၢ်ကထါ, လၢတဂီၤညါကကဲထီၣ်တၢ်ဆိၣ်ဂ့ၤ, ကကဲထီၣ်တၢ်ဘျုးတၢ်ဖှိၣ်, ကကဲထီၣ်တၢ်စံးဘျုးစံးဖှိၣ်လၢပဝဲသ့ၣ်တဖၣ်အဂီၢ်, မၤစၢၤဒ်သိးဒီးကစၢ်န့ၣ် ကအီထီၣ်ပစိာ်မဲာ်ဆါတဲကိးကဒဲတဂီၤညါ, ယွၤစီၤမိၤၡ့စ့ၢ်ကီး ယွၤအစိကမီၤကအိၣ်ဒီးပှၤလၢတဂီၤညါ, တၢ်ဒိၣ်ကတၢၢ်စ့ၢ်ကီးစ့ၢ်ကီး ကစိာ်ပစိာ်ကိးကဒဲတဂီၤညါ, ဒ်သိးဒီးပကြၢးဒီးကစၢ်ယွၤ နဖိခွါကြၢးဒီးယွၤဖိယွၤဒ့, ဒ်ယွၤမ့ၢ်တၢ်စီတၢ်ဆှံအဃိန့ၣ် ပၢ်စံးဘျုးယွၤဟဲလီၤဒီးထုးဒီးမၤစၢၤက့ၤ, ဒီးဝဲကိးအါဂၤတဂီၤညါလၢဃုဆၢနီၣ်ထီၣ်ဝဲမၤတကဲတကီလီၤဘှံးလီၤတီၤကိးဝဲ, တဂီၤညါမ်ကမ့ၢ်နံၤလၢမုၢ်ကတၢၢ်လၢတၢ်ဝဲစ့ၢ်ကီးကိးဂၤဒဲး ကဃုဆၢနီၣ်ထီၣ်မၤန့ၢ်ဘၣ်တၢ်ဆိၣ်ဂ့ၤလၢကစၢ်ယွၤအအိၣ် ဒီးမၤစၢၤဘၣ်က့ၤန့ၣ်လီၤ. ပစံးဘျုးဒိၣ်မးတဂီၤညါ ပၢ်လၢကတၢၢ်ဆၢကတီၢ်လၢယ့ၣ်ၡူးပူၤဆှၢပှၤလၢတဂီၤညါ ဖဲဒၣ်ပကစၢ်ခရံာ်မ့ၢ်ပှၤယွၤမ့ၢ်ပှၤ, အၤမ့ၣ်. ဂီၤလၢက့ၤ, ကယွၤဘျုးဖှိၣ်ဒိၣ်မးနီၤ လၢပမၤန့ၢ်တၢ်ဆၢကတီၢ် လၢအလုၢ်ဒိၣ်ပှ့ၤဒိၣ်ဝဲအံၤ လၢပကဟ့ၣ်လၤကပီၤစ့ၢ်ကီးကစၢ်ယွၤ, ဒီးတဂီၤညါပသးခုတလိၣ်မုာ်ဘၣ် ကစၢ်ယွၤမုၣ်ဖိခွါ ယွၤခ့ယွၤကွၢ်ကိးဂၤဒဲးလၢတဂီၤညါ လၢချုးန့ၢ်ဘၣ်တၢ်ဆၢကတီၢ်အဂ့ၢ်လၢတဂီၤညါန့ၣ်လီၤ. တဂီၤညါပကစးဝံၤစ့ၢ်ကီးတၢ်တယုၢ်နီၤ လၢ တၢ်စးဝံၤနီၣ်ဂံၢ် 62, အံၤန့ၣ် ကီးတၢ်စးဝံၤကြၢးဖျဲၣ်တၢ်ဂီၤလၢၤဘၣ် နံၣ်ကလၢလီၤ, အိၣ်ဒံးက့ၤ စဲးဂီၤလီၤ, စဲးဂီၤ, ကိးက့ၤတၢ်စးဝံၤ ဒဲလၢအဖျၢၣ်လီၤ, ပကစးထီၣ်လၢ 62 နီၤ, ဟီၣ်ခိၣ်ဘၣ်တူၢ်လိာ်ယ့ၣ်ၡူး, သးခုသကိး, ယ့ၣ်ၡူးဟဲဝဲ, တူၢ်လိာ်ဟီၣ်ခိၣ်စီၤပၤ, ပှၤလၢအကျဲ, ပှၤကိးဂၤဒဲး, သးခုပှၤကိးအဂၤ, သးခုပှၤကိးအဂၤ, သးခု, သးခုပှၤကိးအဂၤ, သးခုသကိး, ယ့ၣ်ၡူးပနၢ်, မ်ပှၤသးဝံၣ်ကိးဂၤ, တုၤဟီၣ်ခိၣ်နၢ်, ကူဒီးဘ့ၣ်ညါ, သးဝံၣ်သကုၤဆးဒး, သးဝံၣ်သကုၤဆးဒး, သးဝံၣ်, သးဝံၣ်သကုၤဆးဒး, ကဟီထီၣ်ကွံာ် တၢ်ဒဲးဘးန့ၣ်, တၢ်အၢကမၤဟးဂီၤ, ကဟဲဆှၢန့ၢ်က့ၤတၢ်အဂ့ၤ, လၢတၢ်ဆိၣ်ဂီၤအလီၢ်, လၢတၢ်ဆိၣ်ဂီၤအလီၢ်, လၢတၢ်, လၢတၢ်ဆိၣ်ဂီၤအလီၢ်, ကပၢဟီၣ်ခိၣ် တီတီလိၤလိၤ, ဒီးဒုးသ့ၣ်ညါက့ၤပှၤ အတၢ်ကလုၢ် ကညီဖးဒိၣ်, တၢ်အဲၣ်အတၢ်လီၤလး, တၢ်အဲၣ်အတၢ်လီၤလး, တၢ်အဲၣ်, တၢ်အဲၣ်အတၢ်လီၤလး. အၤမ့ၣ်. တၢ်ဆၢဂ့ၤကလုၢ်ချၢန့ၣ် မုာ်ဒိၣ်မးနီၤ. ဒီး ပကွၢ်ထီၣ်ကစၢ်ကလုၢ်ကထါလၢကၠီဆံးလၢလံာ်လူၤကၣ် အဆၢဒိၣ် 2, လူၤကၣ်အဆၢဒိၣ် 2 အဆၢဖိ 4 တုၤလၢ 7, လူၤကၣ်အဆၢဒိၣ် 2 အဆၢဖိ 4 တုၤလၢ 7. ဒီးစီၤယိၤသးန့ၣ်မ့ၢ် လၢစီၤဒၤဝံးအဟံၣ်ဖိဒီးအစၢၤစၢၤလီၤ. ဒ်သိးကဆဲးလီၤအမံၤ ဒီးအမၤနီၣ်ဘၣ်ရ့ၣ် လၢအဘၣ်တၢ်အဲၣ်တီဒီးအီၤလၢအအိၣ် ဒီးအဟုးအစးန့ၣ်ဒီး လဲၤထီၣ်လၢကၤလံၤလၤ လၢဝ့ၢ်နစၤရ့းအပူၤဆူ စီၤဒၤဝံးအဝ့ၢ်ကိးဝဲအမံၤလၢ ဘ့းစ့လ့ဃ့ၣ် အိၣ်လၢကီၢ်ယူဒၤလီၤ. ဒီးလၢအအိၣ်ဝဲဖဲန့ၣ် တၢ်မၤအသးလၢ အမုၢ်အလါဘၣ် လၢကဆံးစၢ်အဖိ, ဒီးဆံးစၢ်န့ၢ်အဖိဝဲၢ်ကိး ပိာ်ခွါ, ဒီးဘိၣ်ဘံဃာ်အီၤလၢတၢ်ကံးညာ်, ဒီးဖုမံၤလီၤအီၤလၢအီၣ်ဆၣ် လၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲစ့ၢ်အဂီၢ်လၢဘျီၣ်ပူၤဘၣ်. အၤမ့ၣ်. พระวจนะคำของพระเจ้านะครับ ที่เราศึกษาร่วมกันในเช้าวันนี้ ลูกาบทที่ 2 นะครับ ข้อที่ 4 นะครับ จนถึงข้อที่ 7 ผมจะอ่านในข้อที่ 7 นะครับ นางให้กำหนดบุตรชายหัวปี นางเอาผ้าอ้อมพัน และวางไว้ในรางหญ้า เพราะในบ้านไม่มีที่ว่างให้พวกเขา เพราะในบ้านไม่มีที่ว่างให้พวกเขา อาเมน. တဂီၤညါအံၤ ပကမၤလိစ့ၢ်ကီးကစၢ်ကလုၢ်ကထါတၢ်ဂ့ၢ်မိၢ်ပှၢ်လၢတဂီၤညါန့ၣ်လီၤ. မ်ပသး အလီၢ်အိၣ်လၢကစၢ်ယ့ၣ်ၡူးခရံာ်အဂီၢ်တက့ၢ်. မ်ပသူၣ်ပသးအလီၢ်အိၣ်လၢကစၢ်ယ့ၣ်ၡူးခရံာ်အဂီၢ်တက့ၢ်. အၤမ့ၣ်. ขอให้เรามีที่ว่างให้กับพระเยซู อาเมน. တဂီၤညါအံၤ ပသ့ၣ်ညါလံ တၢ်ဆၢကတီၢ်ဖဲလၢ ကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်န့ၣ် လီၤအိၣ်ဖျဲၣ်ဝဲဒၣ်လၢ ဘ့းစ့လ့ဃ့ၣ် လၢကျီၢ်ဆၣ်လီၢ်, တၢ်လီၢ်လၢ တကြၢးလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်နီတစဲးဘၣ်, ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်အိၣ်ဖျဲၣ်ဝဲ. ဘၣ်မတၤလၢလီၤအိၣ်ဖျဲၣ်လၢကျီၢ်ဆၣ်လီၢ်လဲၣ်, မ့ၢ်လၢ တၢ်လီၢ်လၢဒၢးအလီၢ်တအိၣ်ဘၣ်, လၢဘျီၣ်ပူၤ လၢဒၢးအလီၢ်တအိၣ်ဘၣ်နီၤ. အဃိန့ၣ်မ့ၢ်လၢတၢ်အဃိန့ၣ် ကဘၣ်အိၣ်ဖျဲၣ်က့ၤဝဲဒၣ်လၢကျီၢ်အီၣ်ဆၣ်လီၤ. အဃိန့ၣ်ဆိကမိၣ်လၢ တၢ်ကအိၣ်စးအါမံၤလၢ တဘျီညါလၢဒၢလီၢ်တအိၣ်ဘၣ်, ခီပညီလၢ ပှၤရၤအဃိ ပှၤအါအါဂီၢ်ဂီၢ်ဟဲဖဲန့ၣ်, ဒီးဆိကမိၣ်လၢအဂၤတမံၤလၢန့ၣ် နီၢ်မၤရံကၠီယိၤစါနာ်က့န့ၣ် ဟဲလီၤဝဲန့ၣ် ဘၣ်တဘၣ်လၢအဘူးအတံၢ် ဒီပုၢ်ဒီဝဲၢ် ပှၤလၢကသ့ၣ်ညါဝဲတအိၣ်က့ၤဘၣ်. အဃိန့ၣ်ဒီး ကဲစ့ၢ်ကီးတၢ်ကီတၢ်ခဲလၢအဂီၢ်, ဘၣ်ဆၣ်တမ့ၢ်တလၢ်က့ၤန့ၣ် ကစၢ်ယွၤအိၣ်ဒီး တၢ်ရဲၣ်တၢ်ကျဲၤလၢအဂ့ၤကတၢၢ်လၢ ကစၢ်ယ့ၣ်ၡူးခရံာ်တဘျီညါအံၤ ဒ်သိးဒီးပကထံၣ်ဘၣ်ကစၢ်ယွၤတၢ်အဲၣ်နီၢ်နီၢ်, ပကထံၣ်ဘၣ်လၢကစၢ်ယ့ၣ်ၡူးခရံာ်တဂၤန့ၣ် အိၣ်ဖျဲၣ်ဖဲလဲၣ်တီလဲၣ်န့ၣ် အိၣ်ဖျဲၣ်စ့ၢ်ကီးတီလီၤ. လၢဒၢးပူၤစ့ၢ်, လၢ လိၣ်ရဲၣ်ပူၤစ့ၢ်, လၢကျီၢ်အီၣ်ဆၣ်လီၢ်ဒၣ်လဲာ်န့ၣ် အိၣ်ဖျဲၣ်စ့ၢ်လီၤ. အၤမ့ၣ်. အဃိတဂီၤညါအံၤန့ၣ် မ်ပသးအိၣ်လီၤဟိ လၢကစၢ်ယ့ၣ်ၡူးခရံာ်အဂီၢ်, မ်တၢ်လီၢ်လီၤဟိအိၣ်လၢကစၢ်ယ့ၣ်ၡူးခရံာ်အဂီၢ်. အဃိတဂီၤညါ ပကွၢ်က့ၤပတၢ်အိၣ်မူတထံၣ်, ကွၢ်က့ၤ เราสำรวจตัวเอง หรือว่า တဂီၤညါ ပစီကွၢ်က့ၤပတၢ်အိၣ်မူဒၣ်ဝဲ ဒီးမ့ၢ်ခီပကကွၢ်ပတၢ်အိၣ်မူတဂီၤညါ ပမ့ၢ်တဲလၢကစၢ်ယ့ၣ်ၡူးခရံာ်အိၣ်လၢပပူၤ, ပမ့ၢ်တဲလၢ ကစၢ်ယ့ၣ်ၡူးခရံာ်အိၣ်ဖျဲၣ်လံလၢပဂီၢ်လၢပပူၤလံန့ၣ်, ပှၤလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်လၢအပူၤန့ၣ်န့ၣ် အမၤသးဒ်လဲၣ်. တဂီၤညါ ကွၢ်ပတၢ်အိၣ်မူတကဲနီၤ, ဒ်သိးပကထံၣ်လီၤက့ၤပတၢ်အိၣ်မူဒ်သိးဒီး ပကကွၢ်ဂၤမ့ၢ် ပပူၤဒၣ်ဝဲန့ၣ် ကစၢ်ယ့ၣ်ၡူးခရံာ်အိၣ်နီၢ်ကီၢ်တအိၣ်လဲၣ်. အဃိတဂီၤညါန့ၣ် ပှၤလၢကစၢ်ယ့ၣ်ၡူးခရံာ်လၢအပူၤန့ၣ်န့ၣ် တၢ်တခါန့ၣ်န့ၣ် အကစၢ်န့ၣ် ကိးဆၢကတီၢ်ဒၣ် ตลอดเวลา นะครับ အသးပူၤဒၣ်ဝဲန့ၣ် အသးပူၤဒၣ်ဝဲန့ၣ် ကစၢ်ယွၤ ပကိးလၢ ဖး ကစၢ်ယွၤက့ၢ်ဂီၤ ကစၢ်ယွၤန့ၣ်အိၣ်လၢမဲာ်ချံပူၤန့ၣ် မၤတၢ်လဲၣ်မံၤန့ၣ် ကစၢ်ယွၤအိၣ်လၢမဲာ်ချံပူၤ အသးပူၤဒၣ်ဝဲန့ၣ် မၤတၢ်လဲၣ်မံၤန့ၣ် စံးဘျုးယွၤ စံးဘျုးယွၤ စံးဘျုးယွၤန့ၣ် ပှၤကညီလၢ ကစၢ်ယ့ၣ်ၡူးခရံာ်လၢအပူၤန့ၣ် အထးခိၣ်ဘ့ၣ်န့ၣ်ကထီၣ်ဖျဲးဒ်နီၤ. စံးဘျုးယွၤတနံၤ လဲၤဃုအီၣ်တၢ်အီၣ်ဘၣ် စံးဘျုးယွၤ တနံၤလဲၤလၢ ကံၢ်မဲပူၤဟဲက့ၤလံ စံးဘျုးယွၤ, ဟါဆၢကန့ၣ်လဲၤလၢမီၢ်နါပှၤ လဲၤတုၤလၢမီၢ်အိၣ်လံ စံးဘျုးယွၤ, အဃိန့ၣ် အဆၣ်အပူၤနီၤ ကွၢ်လၢပၢၢ်ထီၣ်လၢစံးဘျုးယွၤ စံးဘျုးယွၤ, လံာ်စီဆှံဒ်န့ၣ် ကဲထၢကီမၤကီးစီနၤကျါန့ၣ်ထဲ အန့ၣ်ပကွၢ်လၢပှၤကညီလၢကစၢ်ယ့ၣ်ၡူးခရံာ်လၢပူၤ ကစၢ်ယ့ၣ်ၡူးခရံာ်မ့ၢ်တအိၣ်လၢပပူၤန့ၣ် ပကဟဲထုးတကဲဘၣ် ပကဟဲထုးတန့ၢ်ဘၣ်အီၤန့ၣ် မ့ၢ်ဧါ. အဃိန့ၣ် ပှၤလၢကစၢ်ယ့ၣ်ၡူးခရံာ်အပူၤန့ၣ် အတၢ်အိၣ်မူကမၤစၢ်ဒ်န့ၣ်, ဒီးပှၤလၢကစၢ်ယ့ၣ်ၡူးခရံာ်မ့ၢ်လၢအပူၤန့ၣ်န့ၣ် အဝဲဒၣ်န့ၣ် ကကဲပှၤတဂၤလၢ ထံၣ်ဘၣ်ကစၢ်ယွၤတၢ်မၤစၢၤ, ထံၣ်ဘၣ်ကစၢ်ယွၤတၢ်မၤဒိၣ်လၢတၢ်မူထီၣ်ပူၤ, အလီၤဂာ်လၢအဆၣ်အပူၤဒၣ်ဝဲန့ၣ် ကစၢ်ယ့ၣ်ၡူးခရံာ်တစံးလၢအဂီၢ်နီတဘျီန့ၣ် ကစၢ်ယ့ၣ်ၡူးခရံာ်စမူထီဘိလၢတၢ်မူဝဲန့ၣ် ပှၤကညီလၢ ကစၢ်ယ့ၣ်ၡူးခရံာ်လၢအပူၤန့ၣ်မၤစၢ်ဒ်န့ၣ်လီၤ. ဒီးတၢ်ခံမံၤတမံၤန့ၣ် အဆၣ်အပူၤဒၣ်ဝဲန့ၣ် စံးတၢ်ပတုာ်ယွၤလီၤအိၣ်ထီဘိ စတဲဖဲန့ၣ်ခီညီ ဂဲၤထၢၣ်လၢဂီၤနီၢ်ကၢလၢမုၢ်ဟါလီၤန့ၣ် ကဲထီၣ်ပှၤတဂၤလၢစံးဘျုးယွၤလီၤအိၣ် ဒီးကဲစ့ၢ်ကီးပှၤတဂၤလၢ ပလီၢ်ပဒီးစးထီဘိဒၣ်မ့ၢ် ပှၤတဂၤလၢကစၢ်ယ့ၣ်ၡူးခရံာ်လၢအပူၤန့ၣ် တၢ်စံးတၢ်ကတိၤမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ, တၢ်တမံၤဂ့ၤမ့ၢ်လၢကမၤန့ၣ်ခီညီ အတၢ်မူထီဘိန့ၣ် ကနီၣ်ဘၣ်ဆိကစၢ်ယ့ၣ်ၡူးခရံာ်. အၤမ့ၣ်. ပှၤလၢကစၢ်ယ့ၣ်ၡူးခရံာ်အပူၤန့ၣ် ကမၤစၢ်ဒ်န့ၣ် တမံၤဂ့ၤတမံၤဂ့ၤန့ၣ် ကနီၣ်ဘၣ်ဆိကစၢ်ယွၤ, ကနီၣ်ဘၣ်ဆိကစၢ်ယ့ၣ်ၡူးခရံာ်. အန့ၣ်ပှၤကီလၢ ပှၤလၢကစၢ်ယ့ၣ်ၡူးခရံာ်လၢအပူၤန့ၣ် အကမၤစၢ်ဒ်န့ၣ် ယနာ်စ့ၢ်ကီးပှၤတလုာ်နၤကျါန့ၣ် ဒ်န့ၣ်ကိးဂၤ အၤမ့ၣ်. အဃိန့ၣ် ပှၤတၢ်ဒ်န့ၣ်ယဲၢ်ဒီး ပကမၤတၢ်တမံၤတဂ့ၤ ပဂဲၤထၢၣ်ဖီန့ၣ်န့ၣ် ဘါထုကဖၣ်ထံကီၢ်လီၤ မ့ၢ်ဧါ. ဂဲၤထၢၣ်ဖီန့ၣ် နီၣ်ဘၣ်ကစၢ်ယွၤထံကီၢ်လီၤ. အဃိန့ၣ် တၢ်တဘျုးမံၤဒ် တၢ်လၢပကမၤ တၢ်လၢပကစံးကတိၤသ့ၣ်တဖၣ်န့ၣ် ပဆိကမိၣ်လၢတၢ်ကတိၤဝဲန့ၣ် ပမ့ၢ်တဲတၢ်မ့ၢ်အကြၢးကဲလၢပကဲပှၤခရံာ်ဖိ, ပတိၤတၢ်န့ၣ်မ့ၢ်အကြၢးကဲလၢကကဲတၢ်လၢတၢ်ကပီၤလၢယွၤအဂီၢ်. ယဲန့ၣ်ဘျီ ယတိၤတၢ်ဆိကမိၣ် စီၤစီၤနံၤပတဲတၢ်ဒ်အံၤ, ဘျီယတိၤတၢ်မ့ၢ်တရူးစၢၤအဲၣ်တခဲ အလိၤမးတကဲဂၤန့ၣ် ယစးတမုာ်လၢဖးယံာ်အီၤဘျီန့ၣ် တၢ်မၤခဲအံၤ တမ့ၢ်ဘၣ်ကါ တၢ်ကတိၤဝဲဆူကဲမး, ဘၣ်ဘျီပဆိကမိၣ်ဒ်န့ၣ်, ဘၣ်ဘျီဆိကမိၣ်ပစးဟးဂီၤဒိၣ်မးလၢ ပတိၤတၢ်မ့ၢ်လိၤမး, ပလီၤကီက့ၤတၢ် တၢ်ကတိၤလၢပတိၤသ့ၣ်တဖၣ် ဘၣ်မတၤလၢပကတိၤတၢ်ဒီးပှၤတဂၤအံၤဒ်န့ၣ်, ဘၣ်မတၤလၢတၢ်ကတိၤဟဲထီၣ်လၢပထးခိၣ်စ့ ပကဲပှၤခရံာ်ဖိဝဲ, အါဘျီန့ၣ် တၢ်သ့ၣ်တဖၣ်ဟဲထီၣ်. အဃိန့ၣ် ပှၤလၢကစၢ်ယ့ၣ်ၡူးခရံာ်အပူၤန့ၣ် တၢ်စံးတၢ်ကတိၤမ့ၢ်ဂ့ၤ, တၢ်ဖံးတၢ်မၤမ့ၢ်ဂ့ၤ, တၢ်လဲၤတၢ်က့ၤသ့ၣ်တဖၣ်မ့ၢ်ဂ့ၤ, ဟဲထီၣ်လၢစးထံကီၢ်လီၤ. ทุกอย่าง ဘၣ်ဆၣ်လၢတၢ်ကိးမံၤဒဲးန့ၣ် ပအဲၣ်ဒိးပျဲကစၢ်ယ့ၣ်ၡူးခရံာ်လဲၤလၢပမဲာ်ညါ, ပအဲၣ်ဒိးပျဲကစၢ်ယ့ၣ်ၡူးခရံာ်မၤတၢ်, ပအဲၣ်ဒိးကစၢ်ယ့ၣ်ၡူးခရံာ်မၤဃုာ်မၤသကိးဒီးပှၤ, အအံၤန့ၣ် ပှၤလၢကစၢ်ယ့ၣ်ၡူးခရံာ်လၢအပူၤန့ၣ် ကမၤစၢ်ဒ်န့ၣ်. အၤမ့ၣ်. ဒီးအါန့ၣ်စ့ၢ်ကီး ပှၤလၢကစၢ်ယ့ၣ်ၡူးခရံာ်လၢအပူၤန့ၣ် အတၢ်အိၣ်မူဒၣ်ဝဲန့ၣ် ဂဲၤထၢၣ်ဧါ, မံနီၤဧါ, အိၣ်ဖဲတၢ်န့ၣ် ပှၤသ့ၣ်တဖၣ်န့ၣ် ကဘါထုကဖၣ်တၢ်, ကတိၤတၢ်ဒီးကစၢ်ယွၤထီဘိလီၤ. ပှၤလၢစးလၢနပူၤမ့ၢ်ဧါ, တဘျီနထံၣ် ကစၢ်ယွၤဘျီဟးဟးဒီလိ, ထံၣ်လိကျၢၤဧါ, ထံၣ်လိဘျၢတၢ်, ဘၣ်ဘျီ ထံၣ်ပှၤ, ယထံၣ်ပှၤအံၤလီၤဆၢတကျဲမုၢ်ခိၣ်က့ၤ, ထီၣ်လီၤဆၢကျဲမုၢ်ခိၣ်န့ၣ်, စးပှၤအထံထၣ်ဖုၣ်ထၣ်ထံၣ်လၢ ကစၢ်ယွၤမၤစၢၤ ခီညီပှၤလၢ ကစၢ်ယ့ၣ်ၡူးခရံာ်လၢအပူၤန့ၣ် ကစၢ်ယွၤကကတိၤဒီးထံကီၢ် အနီၢ်ကစၢ်ဒၣ်ဝဲန့ၣ် ဒ်န့ၣ်က့ၤ, ဒီးခီညီကဘါထုကဖၣ်တၢ်, ကဲထၢၣ်မုၢ်ဂီၤလၢတံၤ 3 ครึ่ง လဲၣ်, ကစၢ်ကမံကဲမံတန့ၢ်, အဃိန့ၣ် ယကွၢ်ဒီး โทรศัพท์ တထံၣ် ယကွၢ်တၢ်ကစီၣ် ဘၣ်ဝဲယကဲထုကနၣ်တစံၣ်တဲၤတဲလီၤ, မုၢ်ဂီၤယကွၢ်တၢ်ကစီၣ်လၢ ประเทศเขมร นะครับ กัมพูชา လၢ မၤတနံၤခံနံၤလီၤ စုလၢကၠီၣ်တဲၣ် ထးလိာ်ဝဲရၣ်ပူရၣ်ပဲာ်, အဃိန့ၣ် လၢဝ့ၢ်ကံၢ်မဲ ရ့ၣ်အရီဝဲဒၣ် တဲမၤပှဲၤန့ၢ်ဘၣ်လံ, စးကညီၤက့ၤပှၤ ကပူၤဆါဖိ ဒုးအီၣ်ပှဲၤန့ၢ်ဘၣ်လံ, ပှၤနီၢ်နီၢ်ဒဲး ဘှီတဲအလီၤဘှံးလၢဖး မ့ၢ်တလီၤဘှံးအတိၢ်တန့ၢ်ဘၣ် တဲဝဲဒၣ်န့ၣ်, ပှဲၤတဘျုးဂၤတၢ်ဆိကမိၣ်ထီၣ်ဖဲ အဃိန့ၣ် ယကဲထၢၣ် ပစးပူၤပဘါထုကဖၣ်တၢ်လၢ ကီၢ်ကၠီၣ်တဲၣ်လၢကပူၤဆါအဂီၢ်, အဃိန့ၣ် ပှၤလၢကစၢ်ယ့ၣ်ၡူးခရံာ်လၢအပူၤန့ၣ် အစးပူၤန့ၣ် မၤစၢၤလၢတၢ်ဂုၤတၢ်ဂၤတဆံတမံၤအစးပူၤန့ၣ် ခီဖျိတၢ်ထုကဖၣ်ဟဲထီၣ်ထံကီၢ်, အဃိန့ၣ် အန့ၣ်န့ၣ် ပှၤလၢ ကစၢ်ယ့ၣ်ၡူးခရံာ်အိၣ်လၢအပူၤန့ၣ် တၢ်မိၣ်မၤစၢ်ယွၤအတၢ် เขาอยากจะรับใช้ အိၣ်တမုာ်ဘၣ်, ပှၤလၢကစၢ်ယ့ၣ်ၡူးခရံာ်လၢအပူၤန့ၣ် တၢ်မိၣ်မၤစၢ်ယွၤတၢ်ဖံးတၢ်မၤ, တၢ်မိၣ်ဘါစၢ်ယွၤ, တၢ်မိၣ်ကီစၢ်တၢ်ဆါဝံၣ်, မ့ၢ်ဧါ, လၢတၢ်မိၣ်ဖးစၢ်လံာ်စီဆှံ, အစၢ်ပှဲၤတၢ်မိၣ်ဃုစၢ်လၢကစၢ်ယွၤန့ၣ် သိၣ်ထီၣ်အါထီၣ်, တၢ်မိၣ်သ့ၣ်ညါစၢ်ယွၤအါထီၣ်, တၢ်မိၣ်ကဲထီၣ်စၢ်ပှၤလၢအိၣ်ဒီးတၢ် စ့မၤယွၤတၢ်အါထီၣ်, ပှၤကျါယီၤ, ခီညါ พัฒนา လီၤတၢ်မူကိးမံၤနံၤဖး, ဖးလီၤစၢ်လၢ ယဲ ယတၢ်မူ မဟူတနံၤန့ၣ် ပှၤဝဲတနံၤ ယကမၤဂ့ၤနီၣ်လီၤကဲဒီး ပှၤလၢကစၢ်ယ့ၣ်ၡူးခရံာ်အပူၤန့ၣ် ခီ รู้จักพัฒนาตัวเอง လၢကစၢ်ယွၤ, ခီညါ တၢ်မိၣ်မၤစၢ် တၢ်မိၣ်လဲၤစၢ် တၢ်မိၣ် တၢ်မိၣ်ဟဲနီၤ, ပှၤလၢကစၢ်ယ့ၣ်ၡူးခရံာ်လၢအပူၤန့ၣ် ကစၢ်ယ့ၣ်ၡူးခရံာ်မ့ၢ်မူလၢအပူၤန့ၣ် ပှၤသ့ၣ်တဖၣ်န့ၣ် အိၣ်ဃိတစဲးဘၣ် อยากจะเคลื่อนไหว လၢကစၢ်ယွၤ ตลอดเวลา အၤမ့ၣ်. အန့ၣ်ကဲတၢ်လိၣ်ဒိၣ်လၢ ပှၤခရံာ်ဖိအပူၤ မ့မ့ၢ်လၢဒ်အိၣ်ဒ်လီၤစှၤ ဒ်လီၤစှၤန့ၣ် ဖျါလၢကစၢ်ယ့ၣ်ၡူးခရံာ်အလီၢ်န့ၣ် ဆံးလီၤလီၤ ဆံးလီၤလီၤ နတၢ်မူပူၤန့ၣ်, အဃိန့ၣ် ပစၢ်ဘျိးတိၢ်အ့ၣ်လီၤ. ဒီး ဆူညါတခါန့ၣ် ပှၤခရံာ်ဖိလၢကစၢ်ယ့ၣ်ၡူးခရံာ်လၢအပူၤန့ၣ် เขาจะมีสันติสุข တၢ်ကီတၢ်ခဲအိၣ်, တၢ်ဆူးတၢ်ဆါအိၣ်, တၢ်ဘၣ်ကိၢ်ဘၣ်ဂီၤအိၣ်ဘၣ်ဆၣ်ဒီး လၢအစၢ်ပူၤန့ၣ် เขาจะมีสันติสุข ပှၤနီၤန့ၣ် စံးထံၣ်ဃီလီၤ. မၤလီၤ အိၣ်ဆူၣ်ချ့ အိၣ်ဆူၣ်မၢ အိၣ်ဆူၣ် ဆါတဒိၣ်ဆံးဆံးကဲဘၣ်နီတမံၤဘၣ် ကစၢ်ယွၤအိၣ်ဒီးပှၤ, အန့ၣ် คนที่มีสันติสุขเขาจะพูดแบบนี้ မ့မ့ၢ်ပှၤလၢအစၢ်တမုာ်န့ၣ် တဘၣ်တၢ်နီတမံၤန့ၣ် ပှၤလ့ကဒ့ဒီး မ့ၢ်ကတဲထဲတၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်နးတၢ်ဖှီၣ်ကီ အဲၣ်နီၤ, အန့ၣ်ခီပညီ အတၢ်တမုာ်ဒီး ပှၤဒ်ကျါန့ၣ် ခီပညီ တၢ်အိၣ်မူတနံၤန့ၣ် ကစၢ်ယွၤတမၤတၢ်လၢအစၢ်ပူၤဘၣ်. ဒီးပှၤလၢ ကစၢ်ယ့ၣ်ၡူးခရံာ်အပူၤန့ၣ် เขาจะมีสันติสุข เขาจะมีความเชื่อด้วย အတၢ်စူၢ်တၢ်နာ်ဂ့ၤအီၤ အတၢ်နာ်ကဒိၣ်ဒီးကိးမံၤဒဲး เขาจะมีความเชื่อ အါဒ်န့ၣ် အတၢ်အိၣ်မူဒၣ်ဝဲန့ၣ် ကမ့ၢ်ပှၤလၢ ပကိးလၢစၢ်မံ လၢတၢ်ဆၢန့ၢ်စၢ်လၢကစၢ်ယွၤ, တၢ်တမံၤမံၤဂ့ၤန့ၣ် ယွၤဝဲလီၤ, ယွၤတၢ်ခဲလၢာ်လီၤ. ပှၤလၢဖးလီၤတၢ်မူလၢယွၤတၢ်ခဲလၢာ်လီၤဒီး တၢ်ဖဲလဲၣ်တမံၤလၢယွၤတၢ်ခဲလၢာ်, ယွၤတၢ်ခဲလၢာ် ကၠိကတဲထီဘိလီၤ. အါတက့ၢ်လၢ တၢ်ကီၢ်ဖိတနီၤန့ၣ် ဘၣ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤ ဘၣ်ဘျီလၢဒူၣ်ဖိထၢဖိအပူၤ, ဘၣ်ဆၣ်ဖိနၢ်က့လၢစၢ်မၤနမုာ်လၢၤဘၣ် စၢ်မၤတကဲလၢၤဘၣ်, တဲတဘၣ်စၢ်ကၢ်ဘၣ် ဃ့ဘါထုကဖၣ် ယွၤတၢ်ခဲလၢာ်, ဖးစၢ်မုာ်မုာ်, အနာ်က့ယွၤတၢ် အနာ်လိယွၤတၢ်, ပှၤနာ်က့တမ့ၢ်လၢနၤနဖိကၠီလၢပျၢၤပျၢၤလံ, ပှၤနာ်က့ ပှၤနာ်တီန့ၣ် ယွၤတၢ်ခဲလၢာ်, ပှၤလၢအအိၣ်ဖျဲၣ်လၢနဖုပူၤ, ဒ်န့ၣ်မ့ၢ်ခရံာ်အပူၤဖိခွါဆိန့ၣ် အကဲပဖိပလံၤန့ၣ် ယွၤတၢ်ခဲလၢာ်, ဃ့ဘါထုကဖၣ်တဲယွၤ မုၢ်တနံၤန့ၣ် ကစၢ်ယွၤမ့ၢ်ဘှီဆူၣ်စၢ် ကစၢ်ယွၤမ့ၢ်လိၣ်ဘၣ်ဆူၣ်န့ၣ် ကစၢ်ယွၤဃ့ဒီးတၢ်ဝဲလီၤ. ပှၤကညီအဂီၢ် ကစၢ်ယွၤဃ့ဒီးက့ၤလၢ လရာ်ဖိဃ့ဒီးက့ၤလၢတၢ်ကယၤပူၤန့ၣ် ကစၢ်ယွၤဆူၣ်အဂီၢ် တဘၣ်စၢ်ကၢ်ဘၣ်. ဘၣ်ဂၤန့ၣ် ထံၣ်ဘၣ်လၢဖိဝါလံကျိ အီၣ်နၢ်စံၣ်နၢ်ကၠိတၢ်ဟဲက့ၤ အ့ၣ်လီၤစၢ်သိလီၤစၢ် တပူၤဝဲ ဘါထုကဖၣ်လီၤ ယွၤတၢ်ခဲလၢာ်ယံၤပှဲၤ ပတၢ်အိၣ်မူပူၤ ပမ့ၢ် ကစၢ်ယ့ၣ်ၡူးခရံာ်လၢနတၢ်အိၣ်မူပူၤန့ၣ် နကဲထီၣ်ပှၤလၢအစူၢ်ကၠူၣ်စၢ်နွဲ, နကဲထီၣ်ပှၤလၢ ไว้วางใจในพระเจ้า မ့ၢ်လၢမဟါတဂီၤ မဟါတနံၤနီၤ ဒီပုၢ်ဝဲၢ် စရၢမုၣ်တဂၤကတိၤဒီးယၤ, ပှၤန့ၣ် ယကွၢ်တၢ်မူယစၢ်ကညီက့ၤ အတၢ်လဲၤခီဖျိန့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအါမံၤ, ဒီးအဒူၣ်ဖိထၢဖိန့ၣ် လီၤဆီဒၣ်လၢအဝၤ, အဝၤန့ၣ်မၤကမၣ်အီၤခဲအံၤဒီးခဲအံၤခဲအံၤအီၤ တဘျုးဘျီညါလၢ အတၢ်မၤဘၣ်ဖှီၣ်စ့ၢ်န့ၣ်, စးဆိကမိၣ်လၢဆူၣ်တဘျီန့ၣ် အံၤဘျီန့ၣ်တၢ်ဂ့ၤနၤလီၤ, စးကတၢ်ဂ့ၤနၤ, လၢတၢ်ဃီၤရၤမၤက့ၤဖိခွါတဂၤန့ၣ်, လၢခံကတၢၢ်လၢကစၢ်ယွၤဆိၣ်လိာ်စးလၢပျၢ်တၢ်ကမၣ်, ယွၤတၢ်, ခီန့ၣ်ခဲဘျီန့ၣ်တၢ် ခဲခဲလီၤလံတၢ်ဂ့ၤလံ, အဃိန့ၣ်စးစးခုက့ၤ, အဃိန့ၣ်ယတဲစးခုက့ၤနၤက့ၤ, နကိးနစးနါမး, အဃိန့ၣ် ပတၢ်အိၣ်မူအါဘျီတၢ်မၤစးဒ်န့ၣ်, ပတၢ်ဒိၣ်တပှဲၤပှၤလၢကစၢ်ယ့ၣ်ၡူးခရံာ်အိၣ်လၢအပူၤန့ၣ်, အကစၢ်မံၤလၢ ယွၤကဆှၢအီၤ, ဒီးတၢ်မူလၢကဆၢန့ၢ်စးလၢကစၢ်ယွၤ, မၤတဝဲတပျၢ်, တၢ်သ့ၣ်တဖၣ်န့ၣ် ပကျဲးစၢးနာ်က့ၤလၢပဂံၢ်ပဘါ, ပကျဲးစၢးနာ်က့ၤလၢပတၢ်စံးတၢ်ဘၣ်တဝဲန့ၣ် ပမၤတန့ၢ်ဘၣ်. အိၣ်တခါလၢ မ့ၢ်ဖးလီၤစးလၢကစၢ်ယွၤအပူၤ, ဒီးဆၢန့ၢ်စးလၢကစၢ်ယွၤန့ၣ် နစး တၢ်စးမံၤတၢ်စးမုာ်ကအိၣ်ထီၣ်န့ၣ်လီၤ. အအံၤန့ၣ် မ့ၢ်တၢ်တခါလၢအရ့ဒိၣ်တဂီၢ်ညါ မဟါဒ်လီၤန့ၣ် နကွၢ်က့ၤနတၢ်အိၣ်မူတဂီၢ်ညါ, ကစၢ်ယ့ၣ်ၡူးခရံာ် အဂၤအံၤဘၣ်ထွဲဘၣ်ဃးဒီးပှၤတမီၢ်လီၤ. အံၤန့ၣ်ပှၤကထံၣ်ကဲ အဃိတဂၤညါမ့ၢ်မၤဒ်လဲၣ် ဒ်သိးဒီးကစၢ်ယ့ၣ်ၡူးခရံာ်တဂၤန့ၣ် အလီၢ်ကအိၣ်လၢပတၢ်အိၣ်မူပူၤ, အံၤန့ၣ်ပတဲဖးယံာ်ဖးထီလံ. ဘၣ်ဆၣ်တဂီၤညါန့ၣ် ပကဘၣ် ပသးပူၤန့ၣ်ကဘၣ်လီၤဟိလၢကစၢ်ယ့ၣ်ၡူးခရံာ်, ဘၣ်မတၤလၢပသးကဘၣ်ဟိလၢကစၢ်ယ့ၣ်ၡူးခရံာ်အဂီၢ်လဲၣ် တၢတခါန့ၣ်န့ၣ် မ့ၢ်ဒ်သိးကစၢ်ယ့ၣ်ၡူးခရံာ် ကိးဖျဲးလၢပပူၤစ့ၢ် เพื่อพระเยซูจะบังเกิดในชีวิตของเราได้ နသးမ့ၢ်တလီၤဟိန့ၣ် တသ့ဘၣ်. အဃိတဂီၤညါ ပသးပူၤမ့ၢ်တဟိလၢကစၢ်ယ့ၣ်ၡူးခရံာ်န့ၣ် ကစၢ်ယ့ၣ်ၡူးခရံာ်ဖျဲးတသ့နီတဘျီ, နမၤန့ၢ်ခရံာ်ဖျဲး ပှဲၤနံၤပှဲၤလါ ပှဲၤဘျီပှဲၤစု တသ့နီတဘျီဘၣ်. အဃိတဂီၤညါ နကမၤဒ်လဲၣ် နကသ့ၣ်ညါစ့ဒ်လဲၣ်လၢကစၢ်ယ့ၣ်ၡူးခရံာ်နပူၤ အံၤမ့ၢ်ခီပတဲတကဲလံ. ဘၣ်ဆၣ်တၢ်ဒိတဂီၤညါန့ၣ် ခးတီၣ်ရဲၣ်လၢနကမၤတညါန့ၣ် နကပျဲကစၢ်ယ့ၣ်ၡူးခရံာ်ဖျဲးနပူၤန့ၣ် ခီညီ ပကိးလၢ เปิดใจต้อนรับ အၢၣ်လီၤ အီဒီးနသူၣ်စၢ်တၢ်တူၢ်လိာ်ကစၢ်ယ့ၣ်ၡူးခရံာ်. ယတဲတဘျုးဘျီလံလၢ ပကဲပှၤခရံာ်ဖိအါဘျီန့ၣ် ပတန့ၢ်အီထီၣ်တူၢ်လိာ်ကစၢ်ယ့ၣ်ၡူးခရံာ်ပတၢ်အိၣ်မူဘၣ်. ပဟဲက့ၤဘါယွၤဖးယံာ်ဒံးဘၣ်ဆၣ် ပတန့ၢ် เปิดใจต้อนรับพระเยซูเป็นการส่วนตัว နီတဘျီဘၣ်. အန့ၣ် เราละขั้นตอนไป ကဲတၢ်လိၣ်ဒိၣ်လၢတခါအံၤ တဂီၤညါလၢနနၢ်ဟူယွၤကလုၢ်ကထါတဂီၤညါအံၤန့ၣ် အိၣ်ဒံးတဂၤဂၤကလၢနတၢ်အိၣ်မူပူၤ နတမၤနီတဘျီဒံးဘၣ်လၢ နကစၢ်ဂီၤဒၣ်ဝဲလၢ เปิดใจต้อนรับพระเยซู လၢနအၢၣ်လီၤနသးလၢ ကစၢ်ယ့ၣ်ၡူးခရံာ်န ต้อนรับพระเยซู เหมือนกับว่า နဒၢတဖျၢၣ်န့ၣ် ပှၤကဟဲအိၣ်တဂၤန့ၣ် နအိးထီၣ်ဒၢလၢ ကြဲးလၢပှၤဟဲနုာ်လၢနဒၢပူၤအဂီၢ်န့ၣ် တနံၤနအိးထီၣ်ကြဲးလၢကစၢ်ယ့ၣ်ၡူးခရံာ်အဂီၢ်တနံၤလၢ အဃိန့ၣ် တၢ်တခါန့ၣ် နမ့ၢ်တအိးထီၣ်န့ၣ် ကစၢ်ယ့ၣ်ၡူးခရံာ်လဲၤနုာ်တသ့ဘၣ်. လံာ်စီဆှံလၢလံာ် လီၣ်ဖျါ အဆၢဒိၣ် 3 အဆၢဖိ 20 န့ၣ် အိးထီၣ်ကြဲး ပသးကြဲးမ့ၢ်တအိးထီၣ်လၢကစၢ်ယ့ၣ်ၡူးခရံာ်အဂီၢ်န့ၣ် ခီညီနမၤတဂ့ၤခရံာ်ဖျဲးပှဲၤနံၤပှဲၤလါ ခရံာ်ဖျဲးဆၢလီၤပှဲၤဘျီဘျီနာ်က့န့ၣ် ကဲပှၤခရံာ်ဖိနံၣ်တဘျုးဆံနာ်က့န့ၣ် ကစၢ်ယ့ၣ်ၡူးခရံာ်အိၣ်ဒီးနၤတသ့ဘၣ်. အဃိတၢ်ဒိကတၢၢ်န့ၣ် ပကဘၣ်အိးထီၣ်ပသူၣ်စၢ် ဒီးဂၤတမံၤန့ၣ် ပကဘၣ်ကဲထီၣ်ပှၤလၢ နာ်န့ၢ်ကစၢ်ယ့ၣ်ၡူးခရံာ် လၢပတၢ်အိၣ်မူပူၤ ပှၤအိၣ်ဃီလၢနာ်ကစၢ်ယ့ၣ်ၡူးခရံာ်စ့ၢ် မ့ၢ်ကလၢပှၤန့ၣ် ပှၤလၢ အသးလီၤဟိလၢယ့ၣ်ၡူးခရံာ်အဂီၢ်န့ၣ် ခီညီကဘၣ်အိၣ်ဒီးတၢ်စူၢ်တၢ်နာ် ဒီးကဘၣ်အိၣ်ဒီး ကဘၣ်အဲၣ်ကစၢ်ယ့ၣ်ၡူးခရံာ် ဒီးဟ့ၣ်လၤကပီၤကစၢ်ယ့ၣ်ၡူးခရံာ်ကိးမုၢ်နံၤဒဲး ဒ်ကစၢ်ယ့ၣ်ၡူးခရံာ်အဲၣ်ပှၤ ယွၤအဲၣ်ပှၤ เราจะรักพระเยซูมากขึ้น มากขึ้นทุกวัน ကစၢ်ယ့ၣ်ၡူးခရံာ်မူလၢပပူၤ, ပမ့ၢ်ပျဲကစၢ်ယ့ၣ်ၡူးခရံာ်ဟဲအိၣ်လၢပပူၤ, ပတၢ်အိၣ်မူပူၤန့ၣ် ပကဘၣ်အဲၣ်ကစၢ်ယ့ၣ်ၡူးခရံာ်ဒ်ဒိၣ်ထီၣ်, ကစၢ်ယ့ၣ်ၡူးခရံာ်ဒီးပှၤဒ်မုၢ်, အၤမ့ၣ်. နဆိကမိၣ်လၢဒၢခိၣ်လီၢ်ပူၤဒ်န့ၣ်က့ၤဒီး နအဲၣ်ပှၤန့ၣ်ဒ်ဒိၣ်အိၣ်ဒီးနၤဒ်မုၢ်, ပဝဲဒၣ်က့ၤ ပအဲၣ်ပှၤဒ်ဒိၣ်အိၣ်ဒီးဒ်မုၢ်က့ၤ, နအဲၣ်မ့ၢ်တဒိၣ်ဒီးအိၣ်နၤတမုၢ်က့ၤဒီး, တနံၤအံၤပတၢ်အဲၣ်ခရံာ်ကြၢးအါထီၣ်န့ၣ် တၢ်စံးဝဲဒၣ်, စးဧၢမၤအါထီၣ်ကယဲၢ်တၢ်အဲၣ်နၤ, တနံၤန့ၣ် နအဲၣ်ကစၢ်ယ့ၣ်ၡူးခရံာ်ဒ်ဒိၣ်, ကစၢ်ယ့ၣ်ၡူးခရံာ်ဒီးနၤဒ်မုၢ်, ဟါလ့လူယၤ. အဃိတဂီၤညါ ပကဘၣ်ကဲထီၣ်ပှၤလၢကိးမုၢ်နံၤဒဲးန့ၣ် ကျဲးစၢးအိၣ်မူလၢအဲၣ်ကစၢ်ယွၤဒ်ဒိၣ်ထီၣ်ဒိၣ်တၢ်မူပူၤ, ကစၢ်ယ့ၣ်ၡူးခရံာ်အိၣ်ဒီးနၤဒ်မုၢ်က့ၤ, ဒီးအါတမံၤန့ၣ် ပျဲကစၢ်ယ့ၣ်ၡူးခရံာ် အစိကမီၤန့ၣ် ပၢပှၤ, တၢ်အီၤတမံၤမံၤန့ၣ် မၢကစၢ်ယ့ၣ်ၡူးခရံာ်အစိကမီၤအိၣ်လၢပဖီခိၣ်, တဲမခီန့ၣ် การตัดสินใจทุกอย่างนะครับ ขอให้ ကစၢ်ယွၤန့ၣ် အိၣ်လၢပတၢ်အိၣ်မူပူၤက့ၤ, မ့ၢ်ပၢပှၤ, ပၢပသူၣ်ပသး ဒ်လံာ်စီဆှံလၢလံာ်ထါစံးထီၣ်ပတြၢၤ 127 တဲ, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် ကလီကလီလီၤ. အဃိန့ၣ်တဂီၤညါအံၤန့ၣ် ပတၢ်အိၣ်မူပူၤန့ၣ် ပျဲကစၢ်ယ့ၣ်ၡူးခရံာ် ပၢပသူၣ်ပသးအါန့ၣ်န့ၣ် ပှၤကညီလၢ အအိးထီၣ်သးလၢကစၢ်ယွၤ ပကဘၣ်မၤဒ်န့ၣ်, ပတၢ်အိၣ်မူပူၤ ပမ့ၢ်တအိးထီၣ်ပသူၣ်ပသးဘၣ်, ပတၢ်အိၣ်မူပတၢ်စူၢ်တၢ်နာ်ကစၢ်ယ့ၣ်ၡူးခရံာ်မ့ၢ်တအိၣ်ဘၣ်, ပတၢ်အဲၣ်ခရံာ်မ့ၢ်တအိၣ်ဘၣ်, ပမ့ၢ်တပျဲကစၢ်ယ့ၣ်ၡူးခရံာ် အစိကမီၤမၤတၢ်ဒီးပှၤ အဃိန့ၣ် ပတၢ်တလီၤဟိလၢယွၤအဂီၢ်နီတစဲးဘၣ်. ပကစၢ်ဒၣ်ဝဲခဲလၢာ် တနံၤအံၤန့ၣ် ပကွၢ်က့ၤအါတက့ၢ်လၢပှၤကညီန့ၣ် အသးပူၤဒၣ်ဝဲန့ၣ် အိၣ်ထဲတၢ်ကိၢ်တၢ်ဂီၤ, အိၣ်ထဲတၢ်ဖံးတၢ်မၤ, အိၣ်ထဲတၢ်ဂုၤတၢ်ဂၤန့ၣ် အါကဆီ အါဘျီန့ၣ် ကစၢ်ယ့ၣ်ၡူးခရံာ်အလီၢ်တအိၣ်လၢကဟဲအိၣ်လၢပပူၤဘၣ်. အဃိတဂီၤညါဒီပုၢ်ဝဲၢ် မ်ပသးအလီၢ်လီၤဃိလၢကစၢ်ယ့ၣ်ၡူးခရံာ်အဂီၢ် လၢတနံၤဂီၢ်တနံၤဂီၢ် အဃိန့ၣ် တနံၤအံၤ ပျဲကစၢ်ယ့ၣ်ၡူးခရံာ်လီၤဃိ လီၤဃိန့ၣ် ပတဲမုၢ်ကီၢ်လံ ပတဲဘၣ်ဃးဒီး ကိးဆၢကတီၢ်ဒဲး ကမ့ၢ်ကစၢ်ယွၤအတၢ်လၢပတၢ်အိၣ်မူပူၤ လၢတၢ်အိၣ်မူဒီနံၤဒီနံၤ 24 နၣ်ရံၣ် 24 နၣ်ရံၣ်န့ၣ် အလီၤဃိလၢကစၢ်ယ့ၣ်ၡူးခရံာ်အဂီၢ်နၣ်ရံၣ်ရံၣ်ယၤ အလီၤဃိလၢကစၢ်ယ့ၣ်ၡူးခရံာ်အဂီၢ်တကၠိကၠိယၤ လၢကစၢ်ယ့ၣ်ၡူးခရံာ်အဂီၢ် အန့ၣ်ကဲတၢ်တခါလၢအရ့ဒိၣ်လၢတဂီၤညါန့ၣ်လီၤ. အၤမ့ၣ်. တၢ်တခါန့ၣ်န့ၣ် မ်နသးလီၤဃိလၢကစၢ်ယ့ၣ်ၡူးခရံာ်အဂီၢ် မ့ၢ်ဒ်သိးကစၢ်ယ့ၣ်ၡူးခရံာ်ကအိၣ်ဖျဲၣ်လၢနပူၤစ့ၢ်, မ့ၢ်တလီၤဃိနအိၣ်ဖျဲၣ်တစ့ၢ်ဘၣ်. အဃိန့ၣ်မ့ၢ်လီၤဃိမး ကစၢ်ယ့ၣ်ၡူးခရံာ်အိၣ်ဖျဲၣ်စ့ၢ်, အန့ၣ်တၢ်ဂ့ၢ်တၢတခါ. ခံခါတခါန့ၣ်န့ၣ် ဘၣ်မတၤလၢပသးကဘၣ်လီၤဃိလၢကစၢ်ယ့ၣ်ၡူးခရံာ်အဂီၢ်လဲၣ်. မ့ၢ်ဒ်သိးကစၢ်ယ့ၣ်ၡူးခရံာ်ကဟဲလီၤဒီး မၤပှဲၤက့ၤတၢ်ခဲလၢာ်. အၤမ့ၣ်. မၤပှဲၤတၢ်ခဲလၢာ် ဒီးကစၢ်ယ့ၣ်ၡူးခရံာ် ယွၤကလုၢ်ကထါတဲဝဲလၢ ယိၤဟၣ်အဆၢဒိၣ် 10 ဆၢဖိ 10 န့ၣ်, ဒ်သိးကန့ၢ်ဘၣ်တၢ်မူန့ၢ်ဘၣ်အါအါကလဲာ်န့ၣ် ယဟဲယဲလီၤ. ได้อย่างครบบริบูรณ์ အဃိန့ၣ် တၢ်လၢပသးလီၤဃိလၢကစၢ်ယ့ၣ်ၡူးခရံာ်အဂီၢ်န့ၣ် ကစၢ်ယ့ၣ်ၡူးခရံာ်ကဟဲမၤပှဲၤက့ၤပတၢ်အိၣ်မူပူၤ ခီဖျိတၢတခါန့ၣ်န့ၣ် ပကိးလၢတၢ် ความชื่นชมยินดีนะครับ และสันติสุข အန့ၣ်ကစၢ်ယ့ၣ်ၡူးခရံာ်ဟဲလီၤ. ပတၢ်အိၣ်မူပူၤန့ၣ် တမုာ်တပၢၤနီတဘျီဘၣ် တဘျီဘျီန့ၣ် အိၣ်ထဲတၢ်ကိၢ်တၢ်ဂီၤတၢ်ကီတၢ်ခဲ အိၣ်ထဲတၢ်ဘၣ်ယိၣ်စးအုးဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်မ့ၢ်ဟဲအိၣ်ဒီးပှၤန့ၣ် ကစၢ်ယ့ၣ်ၡူးခရံာ်ကဟဲမၤပှဲၤက့ၤ ပသူၣ်ပသးလၢတၢ်သးမံ တၢ်သးမုာ် တၢ်သူၣ်ခုသးခုအပူၤစ့ၢ်ကီး. အၤမ့ၣ်. အန့ၣ်ကဲတၢ်ရ့ဒိၣ်, ဒီးကစၢ်ယ့ၣ်ၡူးခရံာ်ကဟဲမၤပှဲၤက့ၤနတၢ်အိၣ်မူခီဖျိလၢတၢ်ဆိၣ်ဂ့ၤ တၢ်ဆိၣ်ဂ့ၤ, ကစၢ်ယ့ၣ်ၡူးခရံာ်န့ၣ်ဟဲလီၤန့ၣ် ဟဲဆီဃုာ်ဒီးတၢ်ဆိၣ်ဂ့ၤလီၤ. အဃိန့ၣ် မ့ၢ်ကွၢ်လၢစီဆှံလၢလံာ်မးသဲ ဆၢဒိၣ် 6 ဆၢဖိ 33 န့ၣ်မး, မ့ၢ်ဖးလၢဆၢဖိ 24 လံနီၤ, လံာ်မးသဲဆၢဖိ 6 န့ၣ်, အဆၢဒိၣ် 6 န့ၣ်, ကစၢ်ယ့ၣ်ၡူးခရံာ်ကတဲဝဲလၢ သူၣ်ကိၢ်သးဂီၤတၢ်နီတမံၤတဂ့ၤ, စုကီၢ်ဘၣ်စုကီၢ်ဘၣ်ဒ်လဲၣ်ဒ်လဲၣ်န့ၣ်, နီတမံၤတဂ့ၤ, နပာ်လၢမူခိၣ်တသ့ၣ်ညါခဲလၢာ်လီၤ. အိၣ်တခါဃုဆိယွၤအဘီအမုၢ်န့ၣ် ယွၤကဖးဖှိၣ်တၢ်ခဲလၢာ်လၢစုဂီၢ်န့ၣ်, တၢ်ဆိၣ်ဂ့ၤ ဒီပုၢ်ဝဲၢ်. အၤမ့ၣ်. တၢ်ဆိၣ်ဂ့ၤအါအါဂီၢ်ဂီၢ်လၢကစၢ်ယွၤကဟ့ၣ်လီၤလၢပှၤဒီးနၤအဂီၢ်န့ၣ် အိၣ်တဂၤကစၢ်ယ့ၣ်ၡူးခရံာ်နီၤ ကဟဲမၤပှဲၤနၤန့ၣ်, မ့ၢ်လၢဟီၣ်ခိၣ်န့ၣ် တပှဲၤနီတခါဘၣ် တဲနၤထီဘိလီၤ. နစ့နန့ၢ်ဘၣ်ဝံၤဒီးလၢ နမၤအီၣ်ဘု နခိၣ်စံလီၤကပၢၤလီၤ နအီၣ်လၢ အီၣ်ဝံၤဒီးတၢ်မူအီၣ်ဆါဒီး အီၣ်ဝံၤတၢ်မူအီၣ်ဆါလီၤ, နအီၣ်ပနၢ်ဒီဒုးအီၤတဘျဲၣ်အီၣ် နအီၣ်ကဆီဒီဒုးတဘျဲၣ် ပှၤကညီန့ၣ် တဘျဲၣ်အီၣ်နီတခါဘၣ်. စ့တအါနီတဘျီဘၣ်, တၢ်ထူးတၢ်တီၤတအါနီတဘျီဘၣ်, ဘၣ်ဆၣ်ဒီး တပှဲၤက့ၤ, တၢ်လၢကပှဲၤလၢကစၢ်ယ့ၣ်ၡူးခရံာ်မၤပှဲၤန့ၣ်ဝဲဒၣ် ယွၤတၢ်ဆိၣ်ဂ့ၤ. အၤမ့ၣ်. တၢ်ဆိၣ်ဂ့ၤ, ယွၤတၢ်ဆိၣ်ဂ့ၤန့ၣ် တမ့ၢ်ဆိၣ်ဂ့ၤထဲတၢ်ထူးတၢ်တီၤဘၣ်, ဆိၣ်ဂ့ၤပှၤကၢ်လီၤလၢနတၢ်အိၣ်မူတနံၤဂီၢ်တနံၤဂီၢ်, ဒ်သိးနဂဲၤထၢၣ်ဂီၤ နကန့ၢ်ကစၢ်ဒ်န့ၣ် ကဲတၢ်ဆိၣ်ဂ့ၤအီၤအံၤန့ၣ်, နဂဲၤထၢၣ်နစုနခီၣ်ဟူန့ၢ်ဒ်န့ၣ် ကဲတၢ်ဆိၣ်ဂ့ၤ, နဂဲၤထၢၣ်တဂီၤညါန့ၣ် မ့ၢ်န့ၢ်အီၣ်ဘၣ်မ့ၤဒ်တၢ်ဆိၣ်ဂ့ၤ, နဂဲၤထၢၣ်တဂီၤညါ နလဲၤတၢ်က့ၤတၢ်မ့ၢ်စ့ဒ်န့ၣ် ပကိးတၢ်ဆိၣ်ဂ့ၤ, တဂီၤညါ နဂဲၤထၢၣ်နမဲာ်ချံနထံၣ်ဘၣ်ဒ် မုၢ်တၢ်ကပီၤ နထံၣ်ဘၣ်ဒ်နပုၢ်နဝဲၢ် ထံၣ်ဘၣ်ဒ်ဖုၣ်ဖိခွါတဂီၤညါ နထံၣ်ဘၣ်ဒ်ယၤဒ်ကၠိလၢ โทรศัพท์ အပူၤ အန့ၣ်တၢ်ဆိၣ်ဂ့ၤ, ဟၤလ့လူယၤ, န့ၢ်ဘၣ်စံးဘျုးယွၤအဘျုးအဖှိၣ် အံၤပကိးတၢ်ဆိၣ်ဂ့ၤ, တမ့ၢ်လၢထံၣ်စ့ဒီပီၢ်တၢ်ဆိၣ်ဂ့ၤ စ့ဒီစ့ၢ်တၢ်ဆိၣ်ဂ့ၤ အမ့ၢ်တၢ်ဆိၣ်ဂ့ၤ, တမ့ၢ်စ့တခါမး, ခဲလၢာ်ခဲဆ့န့ၣ် ယွၤတၢ်ကဲတၢ်ဆိၣ်ဂ့ၤခဲလၢာ် အန့ၣ်ကစၢ်ယွၤကမၤပှဲၤကိးဆူဒဲး, နဆိကမိၣ်တခါလၢ มีเงินเสียอย่างเนี่ย ทำได้ทุกอย่าง ဒီပုၢ်ဝဲၢ် คิดผิด มีเงินเสียอย่าง ทำได้ทุกอย่างเนี่ย คิดผิด တနံၤညါန့ၣ် ไว้ใจ တန့ၢ်ဘၣ် စ့န့ၣ်, အဃိတနံၤညါန့ၣ် တၢ်လၢန ไว้ใจ န့ၣ် ကစၢ်ယွၤန့ၣ်လီၤ. စ့လိၣ်ဒိၣ် ဘၣ်ဆၣ်ဒီးယွၤလိၣ်ဒိၣ်ကတၢၢ်, စ့ပှ့ၤအီၤတၢ်န့ၣ် ဘၣ်ဆၣ်ဒီးတၢ်ဆိၣ်ဂ့ၤဒိၣ်န့ၢ်ဒ်စ့ဒံး, ဟၤလ့လူယၤ, စ့န့ၣ်ပှ့ၤတန့ၢ်ခဲလၢာ်ဘၣ်. စ့န့ၣ်ပှ့ၤတၢ်အဲၣ်တန့ၢ်ဘၣ်, စ့န့ၣ်ပှ့ၤတၢ်မုာ်တၢ်ခုၣ်တန့ၢ်ဘၣ်, ပှ့ၤတၢ်မုာ်တၢ်ခုၣ်မ့ၢ်ဝဲဒၣ် တၢ်ဆိၣ်ဂ့ၤလၢခီဖျိယွၤအအိၣ်, နဒီမါဝၤခံဂၤ နအ့ၣ်အ့ၣ်လီၤနသး, နပှ့ၤတန့ၢ်ဘၣ်လၢစ့န့ၣ်, စ့ကဲနၤနစ့တစ့က့ၤရံဆါန့ၣ်, အကွၢ်နၤတမုာ်တမုာ်လၢၤဘၣ်လီၤ, ဘၣ်ဆၣ်မ့ၢ်ယွၤတၢ်ဆိၣ်ဂ့ၤန့ၣ် မုာ်ဒီးဒဲး ผมกินข้าวเสร็จแล้วครับ ကၠီနၤန့ၣ် နမၤန့ၣ် ကၢၤမ့ၢ်ခဲဂၤ, မ့ၢ်လၢ ဘၣ်ယွၤမဲာ်ညါတမ့ၢ်လၢၤဂၤ, ခွဲးတဝဲညါ ကဲတၢ်လၢအရ့ဒိၣ်ဒိၣ်မးလၢ ပှၤဒိကနၣ်သ့ၣ်တဖၣ်အဂီၢ်, ယွၤတၢ်ဆိၣ်ဂ့ၤ အဃိန့ၣ် ကစၢ်ယွၤကမၤပှဲၤက့ၤ တၢ်စိတၢ်ကမီၤလၢပတၢ်အိၣ်မူပူၤ, ပကဲပှၤကညီန့ၣ် ပှၤဟီၣ်ခိၣ်ဖိန့ၣ် ကမ့ၢ်ဒ်အံၤလီၤ. ဘၣ်ဆၣ်တုၤမ့ၢ်ကစၢ်ယ့ၣ်ၡူးခရံာ်ဟဲလီၤအိၣ်လၢနတၢ်အိၣ်မူပူၤန့ၣ် နကိးဒီးနစိနကမီၤ, နသီတၢ်ကကဲဘျုးထီၣ်က့ၤ, မၤဆါကဖီလၢခံဒီး စ့ၢ်ကီးတဂၤဖိတၢ်ဆါ, ယတဲဘၣ်ဘျီန့ၣ် ပကဲယွၤခ့ယွၤပှၤန့ၣ် ယွၤဟ့ၣ်ပှၤတၢ်စိတၢ်ကမီၤလီၤဆီက့ၤ တဲန့ၣ်ဘျီန့ၣ်, ဘၣ်တၢ်ဘၣ်ဃးနပာ်တဲပနၢ်တပၢၢ်နၤန့ၣ် တဲပနၢ်ပၢၢ်, ဘၣ်ဃးလၢနတဲပာ်တကနၣ် ပှၤတဲပနၢ်တပၢၢ် နမ့ၢ်တဲလၢပှၤကညီကျိာ်န့ၣ် ဘၣ်ဆၣ်ဒီး နမ့ၢ်တိၢ်လၢယွၤအစိကမီၤန့ၣ် ပှၤကနၣ်ဝဲစ့ၢ်, အတဲဝဲဒၣ်မ့ၢ်နီၢ်ကီၢ်တခါန့ၣ်, အဃိတဂီၤညါန့ၣ် ကစၢ်ယွၤဟ့ၣ်လီၤပှၤလၢတၢ်စိတၢ်ကမီၤ တုၤဒၣ်လဲာ်တၢ်စံးတၢ်ကတိၤ, တုၤဒၣ်လဲာ်တၢ်ဖံးတၢ်မၤ တုၤဒၣ်လဲာ်တၢ်ထုကဖၣ်, တုၤဒၣ်လဲာ်ဘျီဘျီလၢ တၢ်ခံးတၢ်နၤစိကမီၤ တၢ်ဝံတၢ်နါစ့ၢ်ကဖၣ် နနီၣ်ထီၣ်ကွံာ်အစ့ၢ်, အအံၤန့ၣ်မ့ၢ်တၢ်တခါလၢယွၤဟ့ၣ်စိဟ့ၣ်ကမီၤနၤ, လၢတၢ်အိၣ်မူပူၤ ယွၤကဟဲမၤပှဲၤတၢ်ခဲလၢာ်လီၤ လၢတၢ်ဂံၢ်စၢ်ဘါစၢ်စ့ၢ်တဖၣ်. အဃိန့ၣ် အါန့ၢ်ဒိၣ်န့ၣ် ပှၤလၢအတူၢ်လိာ်ကစၢ်ယ့ၣ်ၡူးခရံာ်လၢတၢ်အိၣ်မူပူၤန့ၣ်န့ၣ် ကစၢ်ယွၤကဟဲမၤပှဲၤက့ၤ ပကိးလၢတၢ်အိၣ်မူဂ့ၤနီၢ်လီၤ. ဟါလ့လူယၤ, ชีวิตที่ดีกว่าเดิม အၤမ့ၣ်. တၢ်အိၣ်မူဂ့ၤနီၢ်လီၤ, တၢ်အိၣ်မူတဒ်လီၢ်လီၢ်လၢၤဘၣ်, ကဘၣ်ဂ့ၤနီၢ်လီၤ, เพราะว่า တမ့ၢ်နၤတဂၤလၢၤဒီး နအိၣ်ဒီးကစၢ်ယ့ၣ်ၡူးခရံာ်မ့ၢ်ဧါ, ကစၢ်ယ့ၣ်ၡူးခရံာ် ကဲတံၤသကိး, ကစၢ်ယ့ၣ်ၡူးခရံာ်ကဲပကစၢ်, ကစၢ်ယ့ၣ်ၡူးခရံာ်အလၢပှဲၤတဂၤန့ၣ် ကမၤဘၣ်လီၢ်ဘၣ်ကျဲက့ၤလီၤ လၢတၢ်အိၣ်မူပူၤ. အန့ၣ်ကဲတၢ်တခါလၢအလိၣ်ဒိၣ်တမးလၢပကဲဒီမါဝၤစ့ၢ်တဖၣ် แค่เรามีพระเยซูนะครับ ทุกอย่างนะ พระเจ้าจะทำให้มันสมบูรณ์ได้ အၤမ့ၣ်. တၢ်ကိးမံၤဒဲးန့ၣ် ကစၢ်ယွၤကမၤဘၣ်လီၢ်ဘၣ်စးက့ၤဝဲဒၣ် ခီဖျိလၢပတၢ်အိၣ်မူလၢအိၣ်ဒီးကစၢ်ယ့ၣ်ၡူးခရံာ်န့ၣ်လီၤ. အဃိတဂီၤညါ ขอให้เรามีที่ว่างให้พระเยซู ဟဲထံၣ်နီၤလၢနတၢ်အိၣ်မူပူၤန့ၣ် နကထံၣ်ဘၣ်တၢ်ဆီတလဲ နကထံၣ်ဘၣ်တၢ်မူထီၣ်ဂဲၤထီၣ် နကထံၣ်ဘၣ်တၢ်ဆိၣ်ဂ့ၤ အါအါဂီၢ်ဂီၢ်လၢ ပနၢ်တပၢၢ်လီၤတဘျီန့ၣ် ဘၣ်ဆၣ်ဒီးယွၤမၤဝဲ, ယွၤမၤဝဲအါန့ၢ်ဒ်လၢ ပဆိကမိၣ်, ယွၤမၤဝဲအါန့ၢ်ဒ်လၢ ပဖးစး, ယွၤမၤဝဲအါန့ၢ်ဒ်လၢ နတၢ်တိာ်ပာ်, အဂ့ၢ်ဒ်လဲၣ်, ကစၢ်ယွၤအဲၣ်ဒိးဆိၣ်ဂ့ၤနၤ. အၤမ့ၣ်. အအံၤန့ၣ်မ့ၢ်တၢ်တခါလၢပကမၤခံမံၤတမံၤနီၤ. ဒီးတၢ်သၢမံၤတမံၤလၢတဂီၤညါန့ၣ် ဘၣ်မတၤလဲၣ်လၢပသးကဘၣ်လီၤဟိလၢကစၢ်ယ့ၣ်ၡူးခရံာ်အဂီၢ်, မ့ၢ်လၢ ကစၢ်ယ့ၣ်ၡူးခရံာ်နီၤ เพื่อพระองค์จะมีส่วนในชีวิตของเราได้ ဒ်သိးဒီးကစၢ်ယ့ၣ်ၡူးခရံာ်တဂၤန့ၣ် ကကဲပှၤတဂၤလၢဟဲမၤဃုာ်မၤသကိးဒီးပှၤစ့ၢ်, ဟဲမၤဃုာ်မၤသကိးဒီးပှၤစ့ၢ်. အဃိန့ၣ်ဂ့ၤလဲၣ် ကစၢ်ယ့ၣ်ၡူးခရံာ်န့ၣ် ကဲပှၤလၢအုၣ်က့ၤခီၣ်က့ၤတၢ်, ပှၤကိးလၢအုၣ်က့ၤခီၣ်က့ၤန့ၣ် ความรอดนะครับ အုၣ်က့ၤခီၣ်က့ၤ, တဘျီဘျီလၢနတၢ်ဒဲးဘးအပူၤ တဘျီဘျီလၢတၢ်အၢတၢ်သီအပူၤ ကစၢ်ယွၤ ကစၢ်ယ့ၣ်ၡူးခရံာ်ကကဲပှၤလၢအုၣ်က့ၤခီၣ်က့ၤနၤ, တဘျီဘျီလၢ နတၢ်ဂံၢ်စၢ်ဘါစၢ်အပူၤ ကစၢ်ယ့ၣ်ၡူးခရံာ်ကတိစၢၤနၤ, ပှၤဘၣ်ဆူးဘၣ်ဆါဝီလၢကစၢ်ယ့ၣ်ၡူးခရံာ်မၤဘျါက့ၤ, ပှၤဘၣ်ကီဘၣ်ခဲ ပှၤစံၣ်တခီပၤ ကစၢ်ယ့ၣ်ၡူးခရံာ်မၤဘျါက့ၤတနံၤအံၤ မၢကစၢ်ယ့ၣ်ၡူးခရံာ်ဟဲမံ ส่วนร่วม လၢနတၢ်အိၣ်မူပူၤ ကစၢ်ယ့ၣ်ၡူးခရံာ်မ့ၢ်ဟဲအိၣ်လၢနတၢ်အိၣ်မူပူၤန့ၣ် ကစၢ်ယ့ၣ်ၡူးခရံာ် ကကဲပှၤတဂၤလၢ ကဟဲမံ ส่วนร่วม လၢနတၢ်အိၣ်မူပူၤ လၢတၢ်မၤကိးကျိၤဒဲးလီၤ. ในด้านสุขภาพ ในด้านการงาน ในด้านอาชีพ ကိးမံၤဒဲးန့ၣ် ကစၢ်ယ့ၣ်ၡူးခရံာ် ကဟဲအိၣ်ဒီးနၤ. လံာ်မးသဲအဆၢဒိၣ် 13 အဆၢဖိ 28 တဲဒၣ်, ပှၤလၢတၢ်ပှံအသးခဲလၢာ်စုာ်စုာ် ဟဲဆူယိၤတက့ၢ်ဒီးယကဒုးဝံသု. ကစၢ်ယွၤကဒုးအိၣ်ဘှံးနၤတၢ်တဘျုးမံၤဧါ, ကဒုးအိၣ်ဘှံးနၤလၢနတၢ်ကိၢ်တၢ်ဂီၤ နတၢ်ကီတၢ်ခဲ, ကစၢ်ယ့ၣ်ၡူးခရံာ်ကဒုးအိၣ်ဘှံးနၤလၢနတၢ်ဆူးတၢ်ဆါတၢ်လီၤဘှံးလီၤတီၤ, ကစၢ်ယ့ၣ်ၡူးခရံာ်ကဒုးအိၣ်ဘှံးနၤလၢ ကဒ့ၣ်ထီၣ်ကမၤထီၣ်ဃီနီၤ. အဃိန့ၣ် တၢ်အါမံၤလၢ ကစၢ်ယ့ၣ်ၡူးခရံာ်မ့ၢ်အိၣ်ဒီးပှၤလၢပတၢ်အိၣ်မူပူၤန့ၣ် နကထံၣ်ဘၣ် การมีส่วนร่วม ကစၢ်ယ့ၣ်ၡူးခရံာ်တဲဝဲန့ၣ်, ဃ့ထီၣ်နီၣ်ယိဘိလၢစုဒီးလၢမၤလိတၢ်လၢယၤ, ကစၢ်ယ့ၣ်ၡူးခရံာ် ပတအိၣ်တဂၤဘၣ်, ပအိၣ်ဒီးကစၢ်ယ့ၣ်ၡူးခရံာ်. အၤမ့ၣ်. အဃိန့ၣ်ကဲတၢ်လိၣ်ဒိၣ်လၢတဂီၤညါလီၤ. ဒီး တၢ်လွံၢ်မံၤတမံၤ, တၢ်လွံၢ်မံၤတမံၤန့ၣ် ဘၣ်မတၤလဲၣ်လၢ ပဘၣ်ဖးကစၢ်ယ့ၣ်ၡူးခရံာ်အလီၢ်လၢပတၢ်အိၣ်မူပူၤလဲၣ်. မ့ၢ်ဒ်သိး ကစၢ်ယ့ၣ်ၡူးခရံာ် ကဒုးဘျဲးအီၣ်ဘျဲးအီပှၤ, လံာ်စီဆှံလၢလံာ်လီၣ်ဖျါအဆၢဒိၣ် 3 အဆၢဖိ 20 တဲဒၣ်, ကၠိလၢကြဲးပစၢၢ်ထီၣ်တချီကြဲးလီၤ. ပှၤလၢအအိးထီၣ်ကြဲးန့ၣ် ယကလဲၤအိၣ်ဒီးအီၤ, ယကိးအီၤဃုာ်အီၤဃုာ်တၢ်ဒီးအီၤ, အဝဲကိးလၢယပူၤ လၢယကိးလၢအပူၤ, အခီပညီ ပှၤလၢအအိးထီၣ်ဆူၣ်သးဒီးကစၢ်ယ့ၣ်ၡူးခရံာ်န့ၣ်, ကစၢ်ယ့ၣ်ၡူးခရံာ်ကလဲၤအီၣ်အီထီၣ်, လဲၤအီၣ်မ့ၤထီၣ်. အဃိန့ၣ် จะทำให้ชีวิตของเขานะครับ အတၢ်အိၣ်မူန့ၣ် ဘျဲအီၣ်ဘျဲအီထီဘိ อิ่มตลอดเวลา ဟါလ့လူယၤ. အဃိတဂီၤညါအံၤ ပမ့ၢ်ကွၢ်က့ၤ မ့ၢ်စကွၢ်တၢၢ် တနံၤညါန့ၣ် ပစံးဘျုးယွၤဘျုးဖှိၣ်ဒိၣ်မး လၢ ကစၢ်ယွၤကွၢ်ထွဲပခံ, ဒီးကစၢ်ယွၤလုၢ်အီၣ်လုၢ်အီပှၤဂ့ၤဒိၣ်မး. အဃိတဂီၤညါ ပှၤလၢ ကစၢ်ယ့ၣ်ၡူးခရံာ်အိၣ်လၢအပူၤန့ၣ် ဘျဲအီၤလၢနီၢ်ခိတခါန့ၣ် ကဘျဲအီၤလၢသူၣ်လၢသးက့ၤ. ဟါလ့လူယၤ. ယ့ၣ်ၡူးခရံာ်တဲဝဲတဘျုးခါဒီး ပှၤလၢတၢ်သူၣ်အိၣ်သးလၢထံန့ၣ် ဆူယအိၣ်, ယကဒုးအီၤနၤ. ပှၤလၢအကွဲးန့ၣ်ကမူဝဲ. အဃိန့ၣ် ကစၢ်ယ့ၣ်ၡူးခရံာ်တဲဘၣ်ဃးဒီး တဲဒိတၢ်အါမံၤဘၣ်ဃးဒီးအတၢ်အိၣ်မူဒၣ်ဝဲ. အဃိတနံၤညါ ပှၤလၢကစၢ်ယ့ၣ်ၡူးခရံာ်အိၣ်လၢအပူၤန့ၣ် ကဘျဲအီၣ်ဘျဲအီလၢနီၢ်ခိနီၢ်ခီတကးလၢသူၣ်လၢသးက့ၤ. ပှၤဘၣ်ဂၤန့ၣ် နီၢ်ခိန့ၣ် အီၣ်ဂ့ၤအီၣ်ကွၢ်လီၤဘၣ်ဆၣ်လၢသူၣ်သးန့ၣ် လီၤဂာ်ညီဃ့မုာ်လၢအဃ့ဆံးလၢဒံဧါ. ပှၤဘၣ်ဂၤန့ၣ် စ့အိၣ်ဝီ အီၣ်ဟးဂီၤကျဲမုၢ်ခိၣ်န့ၣ် နကွၢ်န့ၣ်တၢ်ပျုၢ်ဖးဒိၣ်န့ၣ် ဘၣ်ဂၤန့ၣ် တၢ်ထူးတၢ်ကတီၤကီမ့ၢ်ဖးတိၢ်ဝဲဒၣ်န့ၣ်လီၤ. ဂၤမညီ အသးပူၤန့ၣ် ကဲညီယဲလၢ အကံၢ်ပူၤနီတမံၤဘၣ်. တဲလိၤလိၤ สู้คนที่มีพระเยซูไม่ได้ ฮาเลลูยา. ပှၤလၢကစၢ်ယ့ၣ်ၡူးခရံာ်လၢအပူၤန့ၣ် နီၢ်ခိနီၢ်ခီတထူးတီၤနာ်က့န့ၣ် ဘၣ်ဆၣ်လၢအသးပူၤန့ၣ် အတၢ်သးခုဝဲ အတၢ်သးမံဝဲ ဘၣ်မတၤလီၤမ့ၢ်လၢအသးပူၤန့ၣ် ဘျဲအီၣ်ဘျဲအီလၢ ကစၢ်ယွၤအစိကမီၤ, ဘျဲအီၣ်ဘျဲအီလၢယွၤအဘျုးအဖှိၣ် ကစၢ်ယွၤတလိၣ်ဘၣ်လၢနထူနတီၤခုၣ်ထီၣ်ကလီဘၣ်. ပနီၢ်ဘၣ်လံာ်စီဆှံလၢလံာ်ကတိၤဒိပူၤတဲဝဲလဲၣ်, ယဃ့တၢ်ခံမံၤလၢနၤလီၤ. ယတချုးစံးဒံးဘၣ်န့ၣ်ဟ့ၣ်လီၤယၤ တၢ်ထူးတၢ်တီၤအါကဆီဟ့ၣ်လီၤစၢ်တဂ့ၤ, နမ့ၢ်လီၤစၢ်န့ၣ်ဘၣ်ဖုး ယကစၢၢ်မုာ်နၤ, ယကစၢ်ဖံးနီၣ်နၤစ့ၢ်. မ့ၢ်နၤကဆီန့ၣ်န့ၣ် တဘၣ်ဟ့ၣ်လီၤစၢ်ကဲကဲ မ့ၢ်ဖှီၣ်မ့ၢ်ယာ်စၢ်လၢကတိၤနၤစံးနၤကၠိနၤ, ကတိၤတရီတပါနၤ, ဟ့ၣ်လီၤစၢ်ဖဲအဘၣ်ဘၣ်န့ၣ်ဘၣ်လီၤ. ပှၤတဂၤန့ၣ်ဘၣ်ထုကဖၣ်ဒ်န့ၣ်. အဃိန့ၣ်တနံၤအံၤလၢ ကစၢ်ယ့ၣ်ၡူးခရံာ်တဲဝဲဒ်န့ၣ်က့ၤ, အိၣ်မူဖဲအဘၣ်ဘၣ်န့ၣ်ဘၣ်လီၤ. နီၢ်ခိနီၢ်ခီဖဲအကြၢးဘၣ်, ကစၢ်ယ့ၣ်ၡူးခရံာ်အဲၣ်ဒိးလၢသူၣ်လၢသးန့ၣ်ဂ့ၤဒိၣ်တက့ၢ်. တနံၤအံၤပဝဲလၢနီၢ်ခိန့ၣ် အါတက့ၢ်လၢသူၣ်လၢသးန့ၣ် ဘၣ်တၢ်ကီဘၣ်န့ၣ်, အဃိန့ၣ် အါဘျီန့ၣ် ပတၢ်တလၢတပှဲၤ. အဃိတနံၤအံၤဒီပုၢ်ဝဲၢ်, พระเจ้า ကစၢ်ယ့ၣ်ၡူးခရံာ်မ့ၢ်အိၣ်ဒီးပှၤလၢပတၢ်အိၣ်မူပူၤ, ယကလဲၤအိၣ်လၢနပူၤ, နကိးလၢယပူၤ, ယကအီၣ်ဃုာ်အီဃုာ်တၢ်ဒီးနၤ. တနံၤအံၤခီပညီပတၢ်အိၣ်မူပူၤန့ၣ် ကစၢ်ယ့ၣ်ၡူးခရံာ်မ့ၢ် ပသးပူၤမ့ၢ်လီၤဟိးလၢကစၢ်ယ့ၣ်ၡူးခရံာ်အဂီၢ်န့ၣ် နကထံၣ်ဘၣ် တၢ်အီၣ်တၢ်အီလၢနီၢ်ခိနီၢ်ခီ, ဒီးလၢသူၣ်လၢသးကိးကပၤဒဲးလီၤ. ပကဘျဲအီၣ်ဘျဲအီ လၢသူၣ်လၢသးဒီးနီၢ်ခိခံကပၤလၢာ်. အၤမ့ၣ်. အန့ၣ်ကဲတၢ်လၢအရ့ဒိၣ်ဒိၣ်မးလီၤ ဒီပုၢ်ဝဲၢ်ဧၢ. ကစၢ်ယ့ၣ်ၡူးခရံာ်အိၣ်ဖျဲၣ် ဆၢက့ၤအလီၢ်တလါညါန့ၣ် ကၢ်ထီၣ်လၢ วันที่ 1 တနံၤညါ วันที่ 24 လံ, 24 နံၣ်, နကနၣ်ယွၤကလုၢ်ကထါကိးမးဂီၤဖးဘၣ်ဃးဒီးကစၢ်ယ့ၣ်ၡူးခရံာ်အဂ့ၢ် ပှၤတဘျုးဂၤညါကါညါန့ၣ် တဲညါလံာ်စီဆှံကစၢ်ယ့ၣ်ၡူးခရံာ်အဂ့ၢ်န့ၣ် ကိးမးဂီၤဖး နဲတဲဒီးဖဲလဲၣ်တခါလဲၣ်. ယပှၤတဲပှၤကွၢ်စိဂ့ၢ် ပှၤမၤကူဂ့ၢ် ပှၤမတၤဂ့ၢ်လၢဖး ပှၤတဲမး ခံယုၢ်သၢယုၢ် နဲနဘီညီဒီတလါညါန့ၣ် တဲဖဲလဲၣ်တခါလဲၣ်. တဲဖူတဲပဲာ်တက့ၢ်. ကၢ်ကနၣ်တဂီၤညါ 24 နံၣ်န့ၣ် ကယွၤကလုၢ်ကထါနၢ်ဟူကိးမးဂီၤဖးခဲအံၤန့ၣ် အမၤကီစးဒ်လဲၣ်. ကစၢ်ယ့ၣ်ၡူးခရံာ်တၢ်အိၣ်ဖျဲၣ်ဆၢက့ၤလီၤ တခါန့ၣ် ဘၣ်ဟူးဘၣ်ဃးကီးပှၤကဲကဲ မ့ၢ်ကီးဘၣ်ဃးမုၢ်နီၢ်အဃိန့ၣ် အိၣ်က့ၤလၢပတၢ်အိၣ်မူလၢပလၢပဘၣ်ထီၣ်ဝံၤလၢကစၢ်ယွၤဒၣ်ဝဲ လၢပတၢ်အိၣ်မူပူၤ ဒီးကၠီကွၢ်ပတၢ်အိၣ်မူလၢစဲတဲမုၢ်ခီန့ၣ် ကၠီကွၢ်တၢ်အိၣ်မူလၢကစၢ်ယွၤဒၣ်ဝဲ မ့ၢ်ကစၢ်ယ့ၣ်ၡူးခရံာ်န့ၣ် အိၣ်လၢယပူၤ နီၢ်နီၢ်တအိၣ်လဲၣ်. အမ့ၢ်နီၢ်ကီၢ်တမ့ၢ်နီၢ်ကီၢ်လဲၣ်. မ့ၢ်တအိၣ်န့ၣ်တဂီၤညါက့ၤက့ၤလၢကီၢ်ထံန့ၣ် တဂီၤညါအိးထီၣ်နသူၣ်နသးလၢကစၢ်ယ့ၣ်ၡူးခရံာ် ต้อนรับพระเยซูอย่างเป็นทางการอีกครั้งหนึ่ง လၢတၢ်အိၣ်မူဒၣ်ဝဲ နတဘၣ်သ့ၣ်ညါကၠိကစၢ်ယွၤဒ်သိး ပှၤဂုၤပှၤဂၤတဂ့ၤ. တနံၤအံၤန့ၣ် နသ့ၣ်ညါစးဒၣ်ဝဲလီၤ. နတၢ်အိၣ်မူတနံၤကီၢ်ဒ်တနံၤညါ သူၣ်တခုသးတခု ပတဲအံၤခရံာ်ဖျဲးတိၢ်လၢသူၣ်လၢသးနီတမံၤ အန့ၣ်ခီပညီတၢ်န့ၣ် တပ့ၢ်လၢၤဘၣ်အီၤန့ၣ် တပ့ၢ်လၢၤ ခီပညီတၢ်အိၣ်မူန့ၣ် ကစၢ်ယ့ၣ်ၡူးခရံာ်အလီၢ်န့ၣ် တပအိၣ်လၢၤဘၣ်. ဒီးမ့ၢ်ကဖျဲးတဘျီလဲၣ်ဒီး နမ့ၢ်နၢ်ဟူတၢ်သးဝံၣ်ခရံာ်အိၣ်ဖျဲၣ်စး ကစၢ်ယ့ၣ်ၡူးဟဲဖဲန့ၣ် နိၣ်တစ့လၢခါန့ၣ် န့ၣ်ခီပညီန့ၣ် ကစၢ်ယ့ၣ်ၡူးခရံာ်အိၣ်ဒံးလၢတၢ်အိၣ်မူပူၤန့ၣ် ပမ့ၢ်တဲလၢမၤခရံာ်အိၣ်ဖျဲၣ်အံၤ ဘၣ်လဲၤလၢခဲအိၣ်စ့လၢၤဘၣ်, ဘၣ်လါငါတနံၤခံနံၤလၢမၤခရံာ်အိၣ်ဖျဲၣ် မ့ၢ်ဧါ. ယဟးတၢ်လီၤဘျုးတီၢ်တနံၤညါ, ယဟးဘျုးတီၢ်န့ၣ်န့ၣ် တၢ်အိၣ်ဖှိၣ်ဒီးတၢ်ရဲၣ်တၢ်ကျဲၤတနံၤညါမၤချုးဖျဲး, အဝဲမုၢ်ဆ့ၣ်ထီၣ်န့ၣ် လၢဘီမုၢ်ကစၢ်ချုးဒ် လၢဘီမုၢ်ကစၢ်လၢကမုၢ်ထူၣ်, လၢကၠိနါမုၢ်ဟါလီၤ, ပဒုးမုၢ်ဟါဘၣ်ဂၤန့ၣ်, လၢတနံၤန့ၣ် အိၣ်ကတီၢ်တစဲးန့ၣ် မုၢ်ကစၢ်န့ၣ် အိၣ်ကတီၢ်တနံၤခီယဲ တုၤလၢတၢ်အိၣ်ဖှိၣ်တဖုဒဲးလၢ ကထဲကတီၤတၢ်လီၢ်တၢ်ကျဲတၢ်အိၣ်ဖှိၣ်န့ၣ်တချုးဒါဝဲ, မီညီ လၢဘီမုၢ်ကစၢ်ကမၤန့ၢ်ဘၣ်, နမၤန့ၢ်ဘၣ်လီၤ. တနံၤတဘျီဒီးတူၢ်လိာ်ချုးအိၣ်ဖျဲၣ်, မၤချုးမၤစ့စါယဲ တနံၤခံနံၤ, တူၢ်လိာ်ချုးအိၣ်ဖျဲၣ်, ကတီၤတၢ်လီၢ်တၢ်ကျဲမဲာ်ညါ, ကွဲတဂီၤညါန့ၣ်န့ၣ် နမ့ၢ်မၤစါဒ်န့ၣ်ခီညီ နတၢ်ဟးန့ၣ် လီၤဟိၣ်က့ၤအီၤ, အဃိဒီးယမ်ကစၢ်ဒီးပှၤ, မ်ကဆိၣ်ဂ့ၤပှၤလၢတဂီၤညါန့ၣ်လီၤ. အဃိန့ၣ် မ်ပစးလီၤဟိၣ်လၢကစၢ်ယ့ၣ်ၡူးခရံာ်အဂီၢ်တဂီၤညါန့ၣ်, တမ့ၢ်လၢလီၤဟိၣ်တဘျီဂီၢ်ဘၣ်မး, ပတၢ်အိၣ်မူပူၤန့ၣ် ကိးမးနံၤဒဲးန့ၣ်, ပျဲကစၢ်ယ့ၣ်ၡူးခရံာ်ဒိၣ်ထီၣ်လၢပတၢ်အိၣ်မူပူၤ, ကိးမးနံၤကိးမးနံၤ နကထံၣ်ဘၣ်တၢ်လၢတၢ်ပှဲၤလၢယွၤအပူၤန့ၣ်လီၤ. အၤမ့ၣ်. မ်ယွၤဆိၣ်ဂ့ၤက့ၤလၢကထါ ဒီးဆၢနၤဒီးပှၤစ့ၢ်တဖၣ် ကိးဒံနီၢ်ဂၤဒဲးတဂီၤညါ တက့ၢ်. အၤမ့ၣ်. ပကွၢ်တၢ်ထုကဖၣ်ယုာ်နီၤ. ผมจดบันทึกไว้ครับ ขอบคุณพระเจ้า ပမ့ၢ်လဲၤဒီးပကလဲၤကွၢ်တၢ်နီၤ, ယလဲၤဘျုးတီၢ်လၢ ယလဲၤမဟါလၢ မဲၣ်ဟူစီၣ်န့ၣ် န့ၣ်လၢ ယဒိးစဲးကၠၢ်န့ၣ် ကွဲးကမၣ်ကီဖး နဂၤကဲထုးဘၣ်ယွၤန့ၣ် ဘၣ်ယွၤလၢတိခိၣ်တခံဒံးလီၤနီၤ, တၢ်ထိရစးဆ့ၣ်နီၤ အိးထီၣ်လံာ်စဲးဘံၣ်စံ မၤစီဆှံနီၤဘၣ်ယွၤမူနီၤလံ, ကမၣ်ဂီၤဖး လံန့ၣ်ခရံာ်တပူၤ တပူၤန့ၣ်ကွၢ်လၢစရၣ်တဲကျဲၤဃီဒီး ကွဲးကမၣ်ဂီၤဖး ယလဲၤကွၢ်န့ၣ် ကွဲးဖးက့ၤညီ, ကွဲးလၢပှၤကညီကျိာ် ယလဲၤကွၢ်တၢ်န့ၣ်ဂ့ၤကျါ, ယဘၣ်လဲၤဃ့တၢ်ဃီတဘျီ ယဘၣ်လဲၤထဲးကစၢ်ခရၣ် ခရၣ် ခရၣ် ယကွၢ်မူနီၤ, မ့ၢ်လၢစရၣ်စံးဘျုးယွၤ ပလဲၤကွၢ်တထံၣ်က့ၤ, ကမၣ်ဂီၤဖး ပှၤကွဲးကမၣ်ဂီၤဖးန့ၣ်အိၣ်တဘျုးဂၤ, အဃိန့ၣ် ဘၣ်စံးဘျုးယွၤဘျုးဖှိၣ်နီၤ. အဃိန့ၣ် အိၣ်ဒံးတခါနီၤလၢ တနံၤတနံၤနီၤ, တနံၤတဘျီလၢပထၢခိၣ်ထမးပူၤနီၤ လၢခရံာ်ကစၢ်အရူရူဖးနီၤ လၢဂီၤခီအတၢ်ဘါနီၤ တနံၤတဘျီ ပတၢ်ထၢခိၣ်ထမးပူၤလၢခရံာ်အိၣ်ဖျဲၣ်လါဘူးလၢနံၣ်လၢ ဆိကမိၣ်ဘူးလၢနံၣ်လၢလံနီၤ ပကထၢခိၣ်ထမးပူၤ တနံၤတဘျီလီၤ. ပမ့ၢ်တဲက့န့ၣ် ပကတဲလၢစရၣ်န့ၣ် မၤတၢ်န့ၣ်ဃ့က့ တမ့ၢ်န့ၣ်န့ၣ်မး အိၣ်လၢတၢ်မၤစ့ၢ်ကီးနီၤ ယွၤအဖံသးမါ ဒီးယဟါန့ၣ် ပဟ့ၣ်လီၤကတၢ်မၤပူၤမး တမ့ၢ်လၢပှၤတဟ့ၣ်လီၤတနီၤနီၤန့ၣ် တၢ်ဘျုးနၤဟ့ၣ်လီၤက့အိၣ်နီၤ တပှၤန့ၣ် အိၣ်လီၤက့အိၣ်နီၤလၢဘၣ်တဆံပူၤ မ့မ့ၢ်လၢ အိၣ်လီၤပြးကၠါနီၤ စးလၢစရၣ်ဖၢန့ၣ် ကီမၤလၢဖးနီၤ ဟ့ၣ်လီၤဝဲဒၣ်လၢ တၢ်မၤပူၤနီၤ အဃိန့ၣ် ပဘၣ်စံးဘျုးက့ၤ အဃိန့ၣ်ဒီးဝဲတနီၤနီၤတဂီၤညါ မံၤဖးရၣ်ကၠါနီၤလၢ အဲၣ်ဒိး မၤစၢၤနီၤ ယွၤကဲပှၤ အဲၣ်ဒိး ဆီၣ်ထွဲတၢ်အိၣ်ဖှိၣ်နီၤလၢ ဂီၤခီတၢ်ဘါနီၤ ကီမၤကီးဒဲးလၢ ပကဲထုးဘၣ်ယွၤဒီးန့ၣ် ကီညီစးမးလၢ ถวายได้ วันนี้จะอธิษฐานเพื่อการถวายทรัพย์ด้วยนะครับ ခီတနံၤတဘျီလီၤ ရက့ပံလၢ ပထၢဖှိၣ်တနံၤတဘျီ ယခါတမ့ၢ်မၢဆူၣ်ဘၣ်မး တၢ်ထၢဖှိၣ်န့ၣ် ခီညီ တဲတဲတမ့ၢ်တဲစဘၣ်က့ဂ့ၤနီၤ မ့ၢ်တဲကတဲစရၣ်န့ၣ်ကွၢ်န့ၣ် ယကနၣ်တၢ်လံ မၤတၢ်န့ၣ် မၤလၢတၢ်အီၣ်ဘၣ်အဃိနီၤ ယမၤန့ၣ် ယမၤလၢဖးရၣ်ကၠါ တမ့ၢ်လၢတၢ်အီၣ်ဘၣ်ဘၣ်နီၤ နမ့ၢ်မၤလၢတၢ်အီၣ်ဘၣ်န့ၣ် နမၤကီမၤဂီၤန့ၣ် နမၤတကဲဘၣ်နီၤ အဃိန့ၣ် ပမၤလၢတၢ်သူၣ်အိၣ်သးအိၣ်လၢယွၤတၢ်ဖံးတၢ်မၤ ပထံၣ်ဘၣ်လၢဒီပုၢ်ဝဲၢ်ဒိၣ်ထီၣ်လၢသူၣ်ပူၤသးပူၤန့ၣ် ပသးမုာ်ဒိၣ်မး နမ့ၢ်ဆိကမိၣ်လၢ စရၣ်ဂၤမၤလၢတၢ်အီၣ်ဘၣ်အီၣ်ဘၣ် နတဘၣ်တ့လီၤက့ၤက့ၤနီၤ အတကဲဖးဖီမးနီၤ အဃိန့ၣ်တဂီၤညါ ပတဲဒ်န့ၣ်မး အဃိန့ၣ် ကဲတၢ်တခါလၢပကမၤစ့ၢ်ကီး ယွၤတၢ်ဖံးတၢ်မၤနီၤ วันไหนบอกด้วย ထၢဖှိၣ်တၢ်မၤဘူၣ်န့ၣ် ထၢဖှိၣ်ဖၣ်လၢ บัญชีนะครับ ပဟးထၢဖှိၣ်လၢနဒၢတတုၤဘၣ် အဃိန့ၣ် ထၢလီၤလၢ บัญชี စ့ၢ်နီၤ လၢ PromptPay နီၤ စ့ၢ်နီၤ လၢဘၢပူၤန့ၣ်နီၤ အဃိန့ၣ် နကၢ်ယတၢ်ချၢဃံနီၤ အခါန့ၣ် တ့လီၤနၤဖဲန့ၣ်တစ့ဘၣ်နီၤ အဃိန့ၣ် မ့ၢ်တ့လီၤ ข้อความ စ့ၢ်မး လၢ ข้อความ ပူၤန့ၣ်မ့ၢ်ကွၢ်က့ၤ ဆိကမိၣ်ကိးဂၤဒဲးကွၢ်တစ့ဘၣ်ဃီနီၤ အဃိန့ၣ် စံးကွၢ်စ့ၢ်နီၤ Okay ပကဘါထုကဖၣ်စ့ၢ်ကီးကစၢ်ယွၤလၢတဂီၤညါနီၤ อธิษฐานเผื่อลูกชายด้วยนะคะ เป็นหวัดนอนที่โรงพยาบาลอยู่ โอเค สองคืนแล้ว လၢ စးအိၣ်နၤနီၤ စးအိၣ်နၤလၢတကး ขอพระเจ้าเมตตานะครับ อธิษฐานเผื่อผมด้วยนะครับ กด L ข้างขวา ทวี ทวี တနံၤထံၣ်လၢစးလၢဖးယံာ်လဲၣ် တနံၤလဲၣ်ပှ့ၤ တလဲၤပှဲၤဒၣ်လၢနရၤနီၢ်ကြီလၢ တထံၣ်လီၤစးဒနၤလဲၣ် ကဟဲလီၤက့ၤမ့ၢ်ပူၤထီဘိယဲၢ် နအိၣ်ဒိဖျၢၣ်လဲၣ် ထံ ပမ့ၢ်စးဒိးလၢဟးဝါဘျီစ့ယဲၢ်ဒီးပူၤပူၤလီၤဒီးဖဲနီၤ အဘူးစကိးဘၣ်စကိးယွၤ อธิษฐานเผื่อลูกชายคนเล็กนะ หมอนัท ที่โรงพยาบาลจอมทอง โอเค ก็แสดงความยินดีกับครอบครัวอาจารย์ชอบธรรมเนาะ ในบาลีลีเนาะ ก็มีเลอเด็กชายพระคุณนะครับ ขอพระเจ้าอวยพรนะครับ တၢ်ဆီထၢနကဲတၢ်ဖုလံတဂီၤညါ အလံအိၣ်ဖျဲၣ်မၤစၢၤကီးတဂီၤညါ ကဲထၢၣ်အီၤမ့ၢ်ဂီၢ်တဂီၤန့ၣ် အီၤမ့ၢ်တံၢ်စံး စးခုၣ်တမီၢ်န့ၣ် ကဲထၢၣ်ယမ့ၢ်တံၢ်စံးညါ ပကဘါထုကဖၣ်ကစၢ်ယွၤနီၤ မ့ၢ်တမံၤကွဲးလီၤဖဲန့ၣ် ဟါလ့လူယၤ ပၢ်စီဆှံယွၤ တၢ်ဘျုးတၢ်ဖှိၣ်တမၤတဂီၤညါ စံးဘျုးယွၤအဘျုးအဖှိၣ်ဒိၣ်အါလီၤ. လၢကစၢ်ယွၤနမၤတၢ်ဒိၣ်လၢပဂီၢ်လီၤ. ကစၢ်ယွၤနဆိၣ်ဂ့ၤပှၤ, ယွၤနအိၣ်ဒီးပှၤကိးမုၢ်နံၤဒဲး တဂီၤညါ ဖုစနီၤမၤလိစ့ၢ်ကီးယွၤနကလုၢ်ကထါ ဖဲလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်အဆၢကတီၢ်န့ၣ်လၢဘ့းစလ့ဃ့ၣ်အပူၤန့ၣ် ကစၢ်ယ့ၣ်ၡူးခရံာ်အလီၢ်တအိၣ်လၢဒၢပူၤဘၣ်, အိၣ်ဖျဲၣ်လၢကျီဆါလီၤလီၤ. ဘၣ်ဆၣ်တဂီၤညါလၢဆူးလၢစးန့ၣ် ပတၢ်အိၣ်မူကိးမုၢ်နံၤဒဲး မ်ပစးအပူၤန့ၣ် လီၤဟိလၢကစၢ်ယ့ၣ်ၡူးခရံာ်အဂီၢ်, တုၤမ့ၢ်ပဖးပစးဒ့ ပှၤလၢ ဘ့းစလ့ဃ့ၣ်အပူၤလၢတၢ်လီၢ်တအိၣ်တဂ့ၤ. အဃိန့ၣ် ကစၢ်ယ့ၣ်ၡူးခရံာ်အလီၢ်တအိၣ်လၢ ဒၢပူၤဘၣ်. အဃိတနံၤအံၤ မ်ပစးပူၤကိးဖျၢၣ်ဒဲး လီၤဟိလၢကစၢ်ယ့ၣ်ၡူးခရံာ်အဂီၢ်, အလီၢ်ကျဲလၢကစၢ်ယ့ၣ်ၡူးခရံာ်အဂီၢ် ဒ်သိးဒီး ကစၢ်ယ့ၣ်ၡူးခရံာ်အိၣ်ဖျဲၣ်ကစ့, ဒ်သိးကစၢ်ယ့ၣ်ၡူးခရံာ်ကဟဲအိၣ်ဒီးမၤသကိးတၢ်ဒီးပှၤစ့, ဒ်သိးကစၢ်ယ့ၣ်ၡူးခရံာ်ကဟဲအိၣ်ဒီးမၤပှဲၤက့ၤပတၢ်အိၣ်မူစ့, ဒ်သိးကစၢ်ယ့ၣ်ၡူးခရံာ်ကဟဲအိၣ်ဒီး ဟဲအီၣ်ဟဲအီ ဟဲအိၣ်မုာ်အိၣ်ပၢၤဒီးပှၤစ့. အဃိတဂီၤညါကဲတၢ်လိၣ်ဒိၣ်ဒိၣ်မးလီၤ. တနံၤအံၤတၢ်လိၣ်ဒိၣ်ကတၢၢ်န့ၣ် ပှၤလၢ အပူၤကစၢ်ယ့ၣ်ၡူးခရံာ်မ့ၢ်အိၣ်န့ၣ် တၢ်လၢတၢ်ပှဲၤအိၣ်လီၤ. ဘၣ်ဆၣ်ဒီးပတၢ်အိၣ်မူပူၤ ကစၢ်ယ့ၣ်ၡူးခရံာ်အိၣ်မ့ၢ်တစ့ဘၣ်န့ၣ် တၢ်အါမံၤလၢအိၣ်တစ့ဘၣ်. အဃိန့ၣ် ပၢ်ကစၢ်ယွၤတဂီၤညါအံၤ ပလိၣ်ဘၣ်လၢပစးပူၤကိးဖျၢၣ်ဒဲး မ်ကစၢ်ယ့ၣ်ၡူးခရံာ်ဟဲလီၤအိၣ်လၢပတၢ်အိၣ်မူပူၤ, ဟဲလီၤအိၣ်ဖျဲၣ်, ဟဲလီၤဆ့ၣ်နီၤ, ဟဲလီၤမၤဃုာ်မၤသကိး, ဒီးဟဲလီၤဒီးဒိၣ်ထီၣ်လၢပတၢ်အိၣ်မူပူၤကိးမုၢ်နံၤဒဲး, မ်ယွၤနကဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. ပဒီပုၢ်ဝဲၢ်ကျါဆိၣ်ဂ့ၤကီး လၢတဂီၤညါလၢအတၢ်အိၣ်မူဒၣ်ဝဲတဂၤဒီးတဂၤ, ကနၣ်စ့ၢ်ကီးသုလၢအတၢ်အိၣ်မူဒၣ်ဝဲတဂၤတဂၤန့ၣ်န့ၣ်, ယွၤနအိၣ်ဒီးကိးမုၢ်နံၤဒဲးလီၤ. တနီၤနီၤဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအါမံၤ, တၢ်ကိၢ်တၢ်ဂီၤတၢ်ဘၣ်ယိၣ်စၢ်အုး, တၢ်လၢဒိၣ်ကတၢၢ်တမံၤန့ၣ်, ကစၢ်ယ့ၣ်ၡူးခရံာ်မ့ၢ်အိၣ်ဒီးပှၤန့ၣ်, မ့ၢ်ယွၤအတၢ်ခဲလၢာ်လီၤ. ပာ်လီၤလၢယွၤနစုပူၤ, ယွၤနကမၤစၢၤဒီးဝဲကိးဂၤဒဲးတဂီၤညါန့ၣ်လီၤ. တဂီၤညါတၢ်ဆီၣ်ထါ စံးဘျုးယွၤအဘျုးအဖှိၣ်လၢ အလံၤဖိအိၣ်ဖျဲၣ်လံ, ဂ့ၤဂ့ၤဘၣ်ဘၣ်လီၤ. ကိးဝဲဒၣ်မံၤလၢ เด็กชายพระคุณ အဃိန့ၣ် ကဘါထုကဖၣ်လၢယွၤနကဆိၣ်ဂ့ၤဘၣ်က့ၤ လံၤဖိတဂၤ တၢ်ဒိၣ်ထီၣ်ထီ, ဒီးမၤစၢၤစ့ၢ်ကီးမိၢ်လၢတၢ်အိၣ်ဖျဲၣ် တဘျီညါစ့ၢ်ကီး န့ၢ်ဘၣ်က့ၤတၢ်ဂံၢ်တၢ်ဘါ လၢယွၤအအိၣ်လၢ တၢ်အိၣ်ဖျဲၣ်တဘျီညါန့ၣ်လီၤ. တဂီၤညါမၤစၢၤဘၣ်က့ၤစ့ၢ်ကီး ကးထံဖး လိၣ်ဘၣ်တၢ်ထုကဖၣ်လၢ အဖိခွါလၢဆံးတဂၤ လၢမီၢ်နါအီၤလၢကၠီၣ်ထီ, အဃိတဂီၤညါက့ၤဘါထုကဖၣ်လၢယွၤနကအိၣ်ဒီးမၤစၢၤလၢတၢ်လဲၤ, ယွၤနကလဲၤတၢ်လၢအမဲာ်ညါ, ဒီးကစၢ်နကဆှၢအီၤ, ဒ်သိးဒီးကလဲၤတၢ် မုာ်မုာ်ခုၣ်ခုၣ်လၢတဂီၤညါ, ဒီးတၢ်ဒိၣ်ကတၢၢ်န့ၣ် ကစၢ်ယွၤနကမၤစၢၤက့ၤဖိလၢ မီၢ်နါအီၤတဂၤ တၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် လၢကစၢ်ယ့ၣ်ၡူးခရံာ်မံၤ မ်ကစၢ်ယွၤနကအိၣ်ဒီး, ဒ်သိးဒီးကစၢ်ယွၤနကကူစါယါဘျါက့ၤလၢတဂီၤညါ ဂ့ၤဂ့ၤဘၣ်ဘၣ်, ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. တဂီၤညါအံၤ พระองค์ทรงเป็นศิลา အဝဲဒၣ်စံးဘျုးကစၢ်ယွၤအဘျုးအဖှိၣ်လၢ อธิษฐานเผื่อแม่ แม่ต้องขึ้นไปผ่าตัด นิ้ว ท่อน้ำดีที่เชียงใหม่ ต่อ เรามอบทุกสิ่งไว้กับพระเจ้า အဃိန့ၣ် ဘါထုကဖၣ်တၢ်လၢ မိၢ်တဂၤအဂီၢ် လၢတဂီၤညါအံၤန့ၣ် ကဘၣ်ဆှၢဆူကံၢ်မဲပူၤ အဝဲကဘၣ်လဲၤဖး ဒီးလၢအိၣ်လၢ ကလဲၤလၢ စဒံအကျိပူၤ, အဃိန့ၣ် ပာ်ကစၢ်ယွၤတဂီၤညါအံၤ လၢကစၢ်ယ့ၣ်ၡူးခရံာ်အမံၤ မ်ယွၤနကမၤတၢ်ဒိၣ် လၢတၢ်အိၣ်မူပူၤ, အဃိန့ၣ်တဂီၤညါအံၤ ကယွၤနကတဲာ်ကတီၤစ့ၢ်ကီးကစံးစရၣ် ကတဲာ်ကတီၤစ့ၢ်ကီးတၢ်စုတၢ်ကဝဲၤခဲလၢာ်ခဲဆ့ ဒီးကမ့ၢ်တၢ်လဲၤခီဖျိက့ၤဘၣ် တၢ်ဆူးတၢ်ဆါတမ့ၢ် တၢ်ဆူးတၢ်ဆါလၢ ပှၤန့ၢ်ဘၣ်စီ ပှၤဘၣ်ဝဲဒၣ်ရၤဒိၣ်မးစ့ၢ်ကီးအဃိန့ၣ် ဒီးပှၤမၤဝဲဒၣ်ဘျါက့ၤကွံာ်အဃိန့ၣ်ဒီး နစၢ်ပီၣ်သုးတဂီၤညါ ကိးဂၤဒဲးလၢတၢ်မၤပူၤဒီးကပျီၣ်ဖဲဂ့ၤ အိၣ်ဒီးမၤစၢၤဘၣ်က့ၤစ့ၢ်ကီးန့ၣ်လီၤ. တဂီၤညါအံၤ ဘါထုကဖၣ်တၢ်လၢ วันนี้เขาไปหมดค่ะ อย่าไปมาก ลางานไม่ได้ တၢ်အိၣ်ဖှိၣ်လၢမီထးကိးဒီးတၢ်မၤခရံာ်အိၣ်ဖျဲၣ်ဖးဒိၣ်တနံၤညါ ဒီးကွဲမုာ်က့ၤ တၢ်အိၣ်ဖှိၣ်အဒ့ဖီတဖၣ်ဟဲက့ၤ အဃိန့ၣ် ဘါထုကဖၣ်စ့ၢ်ကီးတၢ်လၢအဂီၢ် လၢယွၤနကဆိၣ်ဂ့ၤဒီးတိစၢၤမၤစၢၤဒီးပၢဆှၢဂံၢ်ဘါဘၣ်က့ၤ လၢတဂီၤညါအံၤန့ၣ်လီၤ. တဂီၤညါမၤစၢၤဘၣ်က့ၤစ့ၢ်ကီးထါဘံ တဲဒၣ်ဆါ ปวดแอวข้างขวา လၢကစၢ်ယ့ၣ်ၡူးခရံာ်အမံၤ မ်ကစၢ်ယွၤနကပလၢၢ်ဘၣ်အီၤ လၢတဂီၤညါလၢကၠိနကမီၤထိဘၣ်အီၤ မ်တၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် သ့ၣ်တဖၣ်န့ၣ် ကဘူၣ်က့ၤဘျါက့ၤဝဲဒၣ် ဂ့ၤဂ့ၤဘၣ်ဘၣ်လၢတဂီၤညါန့ၣ် ဆိဒီးမၤစၢၤဘၣ်က့ၤန့ၣ်လီၤ. တဂီၤညါဘါထုကဖၣ်တၢ်လၢ ဆၣ်အိၣ်နါအဂီၢ် အဝဲဒၣ်တဂီၤညါမံလၢတၢ်ဆါဟံၣ်လၢ ကၠီၤသိပူၤခံစီလံ အဃိတဂီၤညါလၢကစၢ်ယ့ၣ်ၡူးခရံာ်အမံၤ မ်ကယွၤနကယၤနစီဆှံပလၢၢ်ဘၣ်အီၤ ထိဘၣ်အီၤလၢနကၠိနကမီၤ မ်တၢ်ဆူးတၢ်ဆါတၢ်ဂံၢ်စၢ်ဘါစၢ် သ့ၣ်တဖၣ်န့ၣ် ကဘူၣ်က့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ် အဃိန့ၣ် ပလိၣ်ဘၣ်လၢကဘျါလၢဆိချ့လီၤ. အဂ့ၢ်ဒ်လဲၣ် တနံၤခံနံၤဒီးပဘၣ်မၤခရံာ်အိၣ်ဖျဲၣ် အဃိန့ၣ် အဝဲဒၣ်ကဘျါက့ၤဝဲ ဒီးမိၢ်ပၢ်ကဟဲက့ၤဒီး လိၣ်ဘၣ်တၢ် ဆိၣ်ဂ့ၤဆိၣ်ဝါလၢနၤ အဃိန့ၣ် စ့ၢ်ကီးသုးလၢကဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်လီၤ. နကိးဒီးမၤစၢၤတဂီၤညါန့ၣ်လီၤ. ခီဟီၣ် အမိၢ်ဝဲဒၣ်လိၣ်ဘၣ်ထုကဖၣ်လၢ ဖံစးနီၤ ที่เป็นใบ้ ช่วงนี้ไม่สบาย เป็นเบาหวาน အဃိတဂီၤညါလိၣ်ဘၣ်ထုကဖၣ်လၢ ခီဟီၣ်မိၢ်အဝဲနီၢ်တဂၤလၢ အတဲတၢ်တစ့ဘၣ် ဘၣ်ဆၣ် အိၣ်ဒီးတၢ်ဆူးတၢ်ဆါ တၢ်မ့ၢ်ဘၣ်ဝးတၢ်ဆါ အဃိန့ၣ် ပကစၢ်ယွၤတိစၢၤမၤစၢၤဘၣ်က့ၤအီၤ လၢတၢ်ဆူးတၢ်ဆါတၢ်လီၤဘှံးလီၤတီၤအပူၤ ကစၢ်နကအိၣ်ဒီးမၤစၢၤ ကစၢ်တိတၢ်တစ့ဘၣ်တခါလံဒီး ဘၣ်တၢ်ဆူးတၢ်ဆါဒီး အဃိန့ၣ်တၢ်ပလိၣ်ဘၣ်တၢ်ဂံၢ်တၢ်ဘါဒိၣ်မးလီၤ. လၢယွၤနကဟ့ၣ်ဂံၢ်ဘါဒီးတိစၢၤမၤစၢၤဒီးပၢဆှၢဘၣ်က့ၤလၢတဂီၤညါ အိၣ်စၢ်ယါဘျါက့ၤနကၠိနကမီၤန့ၣ်လီၤ. တဂီၤညါမၤစၢၤဘၣ်က့ၤစ့ၢ်ကီး ကၠးကိတဂီၤညါလၢ ในการเดินทางไปพบหมอที่โรงพยาบาล ขอพระเจ้าจัดเตรียมทุกอย่าง เพื่อจะมาร่วมงานคริสต์มาสที่คริสตจักร အဃိလိၣ်ဘၣ်တၢ်ထုကဖၣ်လၢကစၢ်ယွၤအိၣ်တဂီၤညါအံၤ ကလဲၤကဆံးစရၣ် အဝဲလိၣ်ဘၣ်လၢလဲၤဝံၤဒုးက့ၤလီၤ. ပနၢ်စပာ်သုးလၢတၢ်ကီတၢ်ခဲတအိၣ်ဘၣ် ဒီးကစၢ်ယွၤနကလဲၤတၢ်လၢအမဲာ်ညါ ဒီးဟ့ၣ်ဘါဘၣ်က့ၤလၢတဂီၤညါ ဆၢကဒီးမၤစၢၤဘၣ်က့ၤစ့ၢ်ကီး ဒီးမ့ၢ်တၢ်ဘျုးတၢ်ဖှိၣ်လၢတဂီၤညါန့ၣ်လီၤ. ဟ့ၣ်ဂံၢ်ဟ့ၣ်ဘါအီၤ ဒီးတိစၢၤမၤစၢၤဒ်သိးဒီးကချုးန့ၢ် တၢ်လၢမၤခရံာ်အိၣ်ဖျဲၣ်လၢတနံၤညါန့ၣ် အိၣ်ဒီးမၤစၢၤဒီးပၢဆှၢဘၣ်က့ၤန့ၣ်တက့ၢ်. တဂီၤညါစရၣ်တိၣ် အဝဲဒၣ် လိၣ်ဘၣ်တၢ်ထုကဖၣ်လၢ တဟါညါအံၤ ကဟ့ၣ်ခီဟ့ၣ်နီၤယွၤကလုၢ်ကထါ အဃိန့ၣ်ပၢ်ယွၤအိၣ်ဒီးမၤစၢၤလၢတဟါညါဒ်သိးဒီး ကစၢ်ယွၤနကလုၢ်ကထါလၢအဝဲဟံးထီၣ်ရၤလီၤဝဲ မ်ကစၢ်ယွၤနကဆိၣ်ဂ့ၤအီၤဒ်သိးဒီးကကဲတၢ်ဆိၣ်ဂ့ၤ ကကဲထီၣ်တၢ်ဘျုးတၢ်ဖှိၣ် ကအိၣ်ဒီးအစိကမီၤ ကအိၣ်ဒီးအထူအကၠီလၢ ဟ့ၣ်ဂံၢ်ဟ့ၣ်ဘါတပှဲၤပှၤလၢကနၣ်ယွၤကလုၢ်ကထါကိးနီၢ်ဂၤဒဲးလၢတဂီၤညါန့ၣ်လီၤ. တဂီၤညါအံၤ ဆူအဝဲဒၣ်လိၣ်ဘၣ်ထုကဖၣ်လၢ အနုဆံးနီၤ လၢတဂီၤညါကလဲၤမၤဘဲခးခံ အနုဆၣ်တမ့ၢ်အနုဆံး အနုဆၣ် အဃိလိၣ်ဘၣ်တၢ်ထုကဖၣ်လၢကစၢ်ယွၤနကအိၣ်ဒီးမၤစၢၤလၢတဂီၤညါလၢတၢ်လဲၤအပူၤ လိၣ်ဘၣ်တၢ်ထုကဖၣ်လၢကစၢ်ယွၤနကလဲၤဃုာ်တၢ်ဒီးအီၤ ဒ်သိးဒီးအဝဲဒၣ်တဂီၤညါက ဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့လၢခီဖျိလၢကစၢ်ယွၤအအိၣ် ဒီးဆိၣ်ဂ့ၤက့ၤအီၤလၢတဂီၤညါ ဒ်သိးဒီးကန့ၢ်ဘၣ်တၢ်ကူၣ်ဘၣ်ကူၣ်သ့ ကလဲၤဒီးကဲဝဲညီညီ ဒီးန့ၢ်ဘၣ်ညီညီ ဒီးကပှဲၤဒီးတၢ် ဘျုးတၢ်ဆိၣ်ဂ့ၤန့ၣ် အိၣ်ဒီးမၤစၢၤန့ၣ်လီၤ. แสนเดือน အဝဲလိၣ်ဘၣ်တၢ်ထုကဖၣ်လၢ อยากไปคริสต์มาสที่มอถามากนะ แต่ลางานไม่ได้ အဃိန့ၣ် အိၣ်ဒီးမၤစၢၤ ဒီးလဲၤတချုးနာ်က့ ဒီးလါစးပူၤဒီးဝဲကစၢ်ယွၤနကဆိၣ်ဂ့ၤဒီးမၤစၢၤ ဒီးဟ့ၣ်ဂံၢ်ဟ့ၣ်ဘါလၢတဂီၤညါန့ၣ်လီၤ. ဒီးတၢ်ခဲလၢာ်ခဲဆ့မ့ၢ်ယွၤအဘျုးအဖှိၣ်နီၤ တဂီၤညါလိၣ်ဘၣ်တၢ်ထုကဖၣ်လၢ อธิษฐานเผื่อแม่ အီၤကၢ်အီၤကဝဲဆ့မး အလိၣ်ဘၣ်ထုကဖၣ်လၢ ဒီးဝဲပဘၣ်ဆူးဘၣ်ဆါလီၤဘှံးလီၤတီၤကိးဂၤဒဲးအဂီၢ်တဂီၤညါအံၤ ပလိၣ်ဘၣ်ဒ်သိးဒီးကစၢ်န့ၣ်ကမၤစၢၤ ဒိရူတံၤနီၤ ဒိရူထံ စံးဘျုးမိၢ် နီၣ်ဝဲလိၣ်ဘၣ်ဒီးထုကဖၣ်လၢ မ်ဖးတၢ်ကဒိၣ်မဲာ်ပျီဖးယၤခါ လၢစံးဘျုးယွၤဘျုးဖှိၣ်နီၣ် လၢမဟါတနံၤပဘၣ်ထုကဖၣ်တၢ်လၢ မိၢ်စၢ်ပှၤတဂၤအဂီၢ်လၢ လဲၤတၢ်ဆါဟံၣ် အဃိန့ၣ် မ်ဖှဲဝံၤလံ ဒီးပျီဖး အဃိန့ၣ်စံးဘျုးယွၤဘျုးဖှိၣ်မ် တၢ်ပူၤလီၢ်ပူၤတဲမ်တၢ် တဘၣ်လီၢ်ဘၣ်ကျဲသ့ၣ်တဖၣ်န့ၣ် ကစၢ်ယွၤနကလူလီၤဂာ်လီၤတၢ်ဆိၣ်ဂ့ၤဆိၣ်ဝါ ဒ်သိးတၢ်ဆူးတၢ်ဆါကဘူၣ်က့ၤဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်လၢတဂီၤညါန့ၣ် ပၢ်စီဆှံယွၤလိၣ်ဘၣ်တၢ်မၤစၢၤလၢနၤ လၢယွၤနကဟဲလီၤဒီး တိစၢၤမၤစၢၤ ဒီးပၢဆှၢဟံၣ်ဘၣ်ဘၣ်က့ၤန့ၣ်လီၤ. ဒီးယဲပဒီးဝဲကိးဒံအါဂၤလီၤ လၢဘၣ်ကွၢ်ဆၢၣ်မဲာ်တၢ်လီၤဘှံးလီၤတီၤတၢ်ဆူးတၢ်ဆါ ကစၢ်ယွၤနကဟဲလီၤဒီးကွၢ်က့ၤ ဟဲလီၤဒီးတိစၢၤမၤစၢၤတၢ်ပၢဆှၢ ဟံၣ်ဘၣ်ဘၣ်က့ၤလၢတဂီၤညါန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤလၢတဂီၤညါန့ၣ်လီၤ. တဂီၤညါစံးဘျုးကစၢ်ယွၤဘျုးဖှိၣ်လၢပဒီပုၢ်ဝဲၢ် မံဖရါကၠဲ လၢကထၢဖှိၣ်တၢ်မၤဘူၣ်လၢတဂီၤညါလၢတၢ်မၤ လၢတၢ်အိၣ်ဖှိၣ်ဂီၤခီအဂီၢ် အဃိန့ၣ် ဆိၣ်ဂ့ၤဘၣ်က့ၤဒီးဝဲကိးဂၤဒဲးလၢတဂီၤညါလၢမံစွၢ်လၢတၢ်အိၣ်ဖှိၣ်တၢ်မၤအဂီၢ် အဃိန့ၣ်တၢ်အိၣ်ဖှိၣ်န့ၣ် ပအိးထီၣ်လၢပဟ့ၣ်ဂံၢ်ဘါတၢ်အဂီၢ်လီၤ. တမ့ၢ်လၢပဃုကျိၣ်ဃုစ့ဘၣ်ဘၣ်ဆၣ်ဒီး ဒ်သိးပကစံးမၤစ့ၢ်ကီးယွၤတၢ်ဖံးတၢ်မၤအဂီၢ်န့ၣ် ပဒီပုၢ်ဝဲၢ်သ့ၣ်တဖၣ်စးအိၣ်မၤဝဲ မၤတ့ၢ်ဝဲဃဲဃဲလံ ဒီပုၢ်ဝဲၢ်န့ၣ် ဖဲတၢ်စံးအိၣ်ဒီးအီၤ ယွၤနကဆိၣ်ဂ့ၤကိးဂၤဒဲးတဂီၤညါ လၢနီၢ်ခိနီၢ်ခီတၢ်အိၣ်မူ တၢ်လၢစူးလၢစးကိးကပၤဒဲးဆိၣ်ဂ့ၤက့ၤ ဒ်သိးဒီး ကဘၣ်ဘျုးဘၣ်ဖှိၣ်လၢကစၢ်ယွၤဒိၣ်ဒိၣ်အါန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤလၢတဂီၤညါန့ၣ်တက့ၢ်. တဂီၤညါမၤစၢၤဘၣ်က့ၤစ့ၢ်ကီး อาจารย์จักรทิพย์ ဝဲဒၣ် อธิษฐานเพื่องานประกาศที่โรงเรียนนานาชาติกรุงเทพเนาะ ระหว่างวันที่ 24 26 เนาะ นี่น้องเต่าและโรงเรียนต่างๆ ขอให้พระเจ้านำ လိၣ်ဘၣ်ထုကဖၣ်လၢကစၢ်နကဆိၣ်ဂ့ၤဒီးမၤစၢၤဘၣ်က့ၤစ့ၢ်ကီးလၢ โรงเรียนนานาชาติ เนาะ လၢပကီၢ်ဝဲ ဟဲထီၣ်ဒီးမၤစ့ၢ်ကီးတၢ်ဆၢကစီၣ် လိၣ်ဘၣ်ထုကဖၣ်လၢကစၢ်နကအိၣ်ဒီးမၤစၢၤက့ၤ ဒ်သိးတၢ်ဆၢကစီၣ်ကဒိၣ်ထီၣ်လဲၤထီၣ်မူထီၣ်ဂဲၤထီၣ်ရုၢ်ရုၢ် လိၣ်ဘၣ်တၢ်ဟ့ၣ်ဂံၢ်ဘါ လိၣ်ဘၣ်တၢ်ပၢတၢ်ဆှၢလၢကစၢ်ယွၤအိၣ် ယွၤနကလဲၤတၢ်လၢအမဲာ်ညါ မၤတၢ်အဒိၣ်အါန့ၣ် ဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်လီၤ. ပစံးဘျုးကနၤလၢတဂီၤညါလီၤ တၢ်ခဲလၢာ်ခဲဆ့မ့ၢ်ယွၤအဘျုးအဖှိၣ် ဒီးကစၢ်နကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါအဒိၣ်အါဟဲလီၤလၢပတၢ်အိၣ်မူပူၤကိးဒံကိးနီၢ်ဂၤဒဲးတက့ၢ်. ပစံးဘျုးကနၤလၢတၢ်ခဲလၢာ်ခဲဆ့အပူၤလီၤ. ဒီးပဟ့ၣ်လီၤအါလီၤက့ၤပတၢ်အိၣ်မူလၢနစုပူၤလၢတဂီၤညါ ဆှၢဒီးပှၤတနံၤလၢတၢ်လဲၤတၢ်က့ၤတၢ်ဖံးတၢ်မၤတဂၤလၢပလီၢ်ပကျဲဒၣ်ဝဲ တၢ်ဒိၣ်ကတၢၢ်ပနီၣ်ဘၣ်ဒ်စ့ၢ်ကီးပကီၢ်ကၠီၣ်တဲၣ်ဒီးကမ်ပူၤဆါအဆၢန့ၣ် ပတသ့ၣ်ညါဘၣ်ပှၤစံးကီးယပှဲၤဒံးပှဲၤဂၤလဲၣ်, ဒီးပကွၢ်လၢတၢ်ကစီၣ်တဆိကမိၣ်ဒုးလၢ ကမ်ပူၤဆါန့ၣ် ကစံးရၣ်ကျါလီၤ. အဃိန့ၣ်ဒီးတမံၤတလၢ်ဂ့ၤန့ၣ် တၢ်တမိၣ်ထံၣ်ပသးလၢဂီၢ်ချၢဃ့န့ၣ် တၢ်ဒုးတၢ်ယၤအိၣ်ထီၣ်ပှၤဘၣ်စံးဘၣ်အိၣ် ဘၣ်စံးမံၤဟးဖျိးဘၣ်အဃိန့ၣ် ဟဲကဲထီၣ်သးန့ၣ် မၤတသ့ယဘၣ်. အဃိန့ၣ်မ့ၢ်လၢပှၤတအါဂၤဘၣ်တၢ် ဖးဆူၣ်ဖးဆါန့ၣ်လီၤ. အဃိန့ၣ်တမံၤတလၢ်ဂ့ၤ ကစၢ်ယွၤဧၢ မ်ယွၤနကလူလီၤဂာ်လီၤ တၢ်ဆိၣ်ဂ့ၤဆိၣ်ဝါ လီၤဘၣ်လၢကီၢ်ကၠီၣ်တဲၣ်တဘ့ၣ်အပူၤ ဒ်သိးဒီးက အိၣ်ဒီးဒုၣ်ဒါဝးတရံးပှၤန့ၣ် က့ၤလၢကစၢ်ယွၤနကမၤပူၤမၤဖျဲး တိစၢၤမၤစၢၤဘၣ်က့ၤ ဒ်သိးဒီးကီၢ်ကၠီၣ်တဲၣ်ကအိၣ်ဘၣ်လၢတၢ်မုာ်တၢ်ပၢၤဖီခိၣ် အံၤပှၤဘၣ်က့ၤလၢတဂီၤညါန့ၣ်လီၤ. ဆိၣ်ဂ့ၤဘၣ်က့ၤပှၤဖိတဖၣ် လၢဘၣ်အိၣ်လၢထံဆၢကီၢ်ဆၢ ဘၣ်လဲၤ ကဲထီၣ်ရိလၢပဂီၢ် ကဲထီၣ်တၢ်ကဒၢလၢပဂီၢ်အဃိန့ၣ် ကစၢ်ယွၤနကကွၢ်ထွဲခံ ဒီးဒုးပူၤဖျဲးစ့ၢ်ကီးဒီးတၢ်ဘၣ်ဒိဘၣ်ထံး တၢ်ဆူးတၢ်ဆါ တၢ်လီၤဘှံးလီၤတီၤသ့ၣ်တဖၣ်ခဲလၢာ်ခဲဆ့န့ၣ် ပၢ်စီဆှံယွၤ ဟ့ၣ်ဂံၢ်ဟ့ၣ်ဘါဘၣ်က့ၤစ့ၢ်ကီးပပှၤစုဖိတဖၣ် လၢထံဆၢကီၢ်ဆၢလၢဘၣ် ကွၢ်ထွဲထံလီၢ်ကီၢ်ပူၤ ဟ့ၣ်ဂံၢ်ဟ့ၣ်ဘါဒီးတိစၢၤမၤစၢၤစ့ၢ်ကီးဒူၣ်ဖိထၢဖိ ဆိၣ်ဂ့ၤဒီးမၤစၢၤဘၣ်က့ၤတက့ၢ်. ပစံးဘျုးဒိၣ်မးလၢပၢ်ကစၢ်ယွၤလၢတၢ်ခဲလၢာ်ခဲဆ့အပူၤဒီး ယွၤနဘျုးနဖှိၣ်တနံၤအံၤဆှၢဒီးပှၤလၢတၢ်လဲၤတၢ်က့ၤ ပကလဲၤမုာ်မုာ်ခုၣ်ခုၣ် ဒီးကစၢ်ယွၤနကဆှၢပှၤကိးဒံကိးနီၢ်ဂၤဒဲး တုၤတၢ်လၢတၢ်ပှဲၤဒီးပှၤတစုန့ၣ် ပဃ့နၤခီဖျိကစၢ်ယ့ၣ်ၡူးခရံာ်မံၤ ပၢ်စီဆှံယွၤလၢမူခိၣ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. အၤမ့ၣ်, ဟါလ့လူယၤ, စံးဘျုးယွၤဘျုးဖှိၣ်, ပစံးဘျုးဒၣ်ဝဲကိးဂၤဒဲးနီၤ လၢမၤန့ၢ်ဘၣ်စ့ၢ်ကီးတၢ်ဆၢကတီၢ် တၢ်ခွဲးတၢ်ယာ်ဂ့ၤလၢပန့ၢ်မူစ့ၢ်ကီးဘၣ်စ့ၢ်ကီးယွၤ, မ်ယွၤဆိၣ်ဂ့ၤဒၣ်ဝဲကိးနီၢ်ဂၤဒဲးတဂီၤညါအံၤနီၤ လၢတၢ်မုာ်မုာ်က့ၤမုာ်မုာ်အီၣ်ကွံာ်ကွံာ်, ပကတိၤသးလၢကမ့ၢ်ဆံးလၢယဲၢ်နၤတက့ၢ်ဒီးန့ၣ်လီၤ. ပကဲထီၣ်ဘၣ်စ့ၢ်ကီးယွၤ, bye.